ကဲ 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 ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, လၢတနံၤညါတဟါညါနီၤ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒုနီၤ ပကဟဲတဲပျးဂုာ်တမူတကိး မုၢ်ဂၤဖးတံၢ်ဖံဖံဖုဖုလၢ နတဲတၢ်တဲလၢသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်န့ၣ် ယိၤဒၣ်မံၤလၢနတဲ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်လၢမၤတၢ်ဂ့ၤဒီးအဆွံၣ်ဖးဘီနီၤ, ကၠီၤကၢၣ်ဒိၣ်လၢဟးမၤတၢ်ဂ့ၤဒီးအဆွံၣ်ဖးဘီတဒုနီၤ, ဒီးမ့ၢ်တၢ်တဲဖိတဖျၢၣ်အံၤဒုဒီး အဂ့ၢ်အကျိၤဒုကမၤသး ကၢ်လဲၣ်ကၢ်လီၤနီၤ ပတသ့ၣ်ညါဘၣ်, ဒီးတမံၤဂ့ၤတမံၤဂ့ၤနီၤ, ပတမၤယံာ်ယံာ် ဒီးပတမၤထီထီလၢၤဘၣ်, ပကလဲၤညီလၢနတဲ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်လၢမၤတၢ်ဂ့ၤ ဒီးအဆွံၣ်ဖးဘီတဒုအံၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ဒူသဝီန့ၣ်အိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုနီၤ တမ့ၢ်လၢသဝီလၢအဒိၣ်အထီဘၣ်, သဝီတဖျၢၣ်န့ၣ်နီၤ ကဲဒၣ်သဝီလၢအဆံးအကီၢ်ဖိလီၤနီၤ, ပှၤဟံၣ်ခိၣ်ပှၤဃီခိၣ်ဒု အိၣ်ဝဲဒၣ်တအါဒံးဘၣ်နီၤ, ပှၤဟံၣ်ခိၣ်ဃီခိၣ်န့ၣ် ကအိၣ်ဒၣ်ဖဲနတဲအဖျၢၣ် 10 ဧါ 20 ဧါ ကန့ၣ်လီၤ. ဒ်သိးလၢနတဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲ ပှၤဒီမိၢ်ဝၤခံဂၤယ့ၤနီၤ, တၢ်လၢပှၤဒီမိၢ်ဝၤခံဂၤန့ၣ်နီၤ မ့ၢ်ဒၣ်နတဲပှၤမၤအီၣ်မုၢ်ဆ့ၣ်နီၤ, ပှၤမၤအီၣ်မုၢ်ဂီၤလီၤနီၤ. အသုသ့ၣ်န့ၣ်နီၤ လုၢ်အီၣ်ဝဲဒၣ်အသးသမူလၢနတဲတၢ်မၤအီၣ်ခုးတၢ်မၤအီၣ်သံလီၤနီၤ. ဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် အဝဲထီၣ်ပှၢ်ဒုနီၤ ကန့ၢ်ညီလၢနတဲ 2 နံၣ် 3 နံၣ်လံ, အဒံၣ်အဖိဒုတအိၣ်ဒံးဘၣ်နီၤ. ပှၤနီၤ တၢ်တနံၤန့ၣ်နီၤ ဒ်သိးလၢနတဲအဝၤတခီဒုနီၤ တဲဝဲဒၣ် ပှၤမုၢ်ပှၢ်ဧၢ, ဒီးနၤဒီးယၤခံဂၤနီၤ ပထီၣ်ပှၢ်ဒုနီၤ တဘျုးနံၣ်တဘျုးလါလံ, ဒီးပဒံၣ်ပဖိဒီးတအိၣ်ဒံးနီတဂၤဒံးဒီး မ့ၢ်အလိၣ်ယဲၢ်ကၢ်လဲၣ်နၤ တဲဝဲ, သးတယာ်ဘၣ်ဘၣ်လဲၣ်နၤ, ပှၤတသ့ၣ်ညါယဲၢ်ဘၣ်နၤ တဲဝဲ ပှၤဖုပှၢ်, မ့ၢ်တၢ်သ့ၣ်တဖၣ်န့ၣ်နုအုနီၤ ယတယာ်တဘၣ်ယဲၢ်ဘၣ်ဒီးနီၤ. အဝၤတဲအီၤ, မ့မ့ၢ်ကန့ၣ်ဒီးတဘၣ်တၢ်နီတမံၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် ပှၤဒီမိၢ်ဝၤခံဂၤန့ၣ်ဒီး အဝဲမၤဝဲဒၣ်နတဲအခုးအသံၣ်နီၤ တက့ၢ်ဖိယဲၢ်, တမ့ၢ်လၢအလဲၤထီၣ်ယဲၢ်ဘၣ်, မၤဝဲဒၣ်လၢနတဲတနံၣ်ဒီး အီၣ်ယၢဝဲဒၣ်တနံၣ်ဂီၢ်တနံၣ်ဂီၢ်ကန့ၣ်နီၤ. ဒ်သိးလၢနတဲအမါခီန့ၣ်နီၤ အိၣ်ဝဲဒၣ်နတဲဖဲန့ၣ်နီၤ, နတဲတနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ် အနံၣ်ယဲၢ်အလါန့ၣ် ဒ်သိးလၢအမါန့ၣ်နီၤ အဝဲနီၣ်လိာ်သးယဲၢ်, အမါနီၣ်လိာ်သးတဘျီညါန့ၣ်ဒီး အဝဲတဲပျးဝဲဒၣ်အဝၤန့ၣ် ပှၤတဲဝဲ ပှၤဖုပှၢ်ဧၢ, ဘၣ်ဒီးတထံၣ်ညါနီၤ လီၤဂာ်မးလၢ ဒီးသးဒၢထီၣ်ညီသီသီဖိလဲၣ်နၤ, သးအီၣ်မ့ၤသးအီထံတဝံၣ်ဘၣ်, ဒီးသးအီၣ်တၢ်ဝံၤဒီးတဲဝဲသးမုာ်သးဘှီး, သးအီၣ်တၢ်ဝံၤဒီးတဲဝဲသးမုာ်သးဘှီး, ပှၤအံၤနီၤ တထံၣ်ညါန့ၣ်ဒု ဒီးကဘၣ်မ့ၢ်ဧါဒီး တဲဝဲပှၤမုၢ်ပှၢ်, နမ့ၢ်သ့ၣ်ညါလီၤသးလၢနဒၢထီၣ်သီသီဖိကန့ၣ်နီၤ, အဒုတဲဝဲနအိၣ်ကစီၤပၤစၢၤကါအံၤနီၤ တလိၣ်ဖံးတလိၣ်မၤတၢ်အါဘၣ်, ဒီးဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ် ဒီးသးဖံးသးမၤသ့လီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ အဝဲတဟ့ၣ်ဖံးဟ့ၣ်မၤဝဲဒၣ်နတဲအမါတၢ်နီတမံၤဘၣ်. ဝဲတဟ့ၣ်ဖံးဟ့ၣ်မၤအမါတၢ်နီတမံၤတဘျီညါဒီး အဝဲလဲၤက့ၤဒၣ်လၢနတဲလၢခုပူၤလၢသ့ၣ်ပူၤဒုနီၤ, ဒ်သိးလၢအဝၤန့ၣ်နီၤ မၤက့ၤတၢ်တဂၤနီၤ, အမါဖဲန့ၣ်နီၤ ဒၢထီၣ်ဝဲဒၣ်ဒု ထီၣ်ဘးညီလၢနတဲ 7 လါ 8 လါ ဘးညီလၢနတဲ 9 လါလံယဲၢ်နီၤ, တုၤလၢ 9 လါတဘျီညါန့ၣ်ဒုနီၤ အမါဒုနီၤ ဟုးဖၢဆါထီၣ်လံ. အမါဟုးဖၢဆါထီၣ်တဘျီညါန့ၣ်ဒုနီၤ အိၣ်တ့ၢ်က့ၤလၢအတၢ်ဖိကအိၣ်လီၤနၤ, အဝၤဒုနီၤ မၤတသ့မၤတဘၣ်ဘၣ်, တၢ်ဒုဒီးယမါတၢ်ဒီး ဟုးဖၢဆါထီၣ်ခါန့ၣ်ခါန့ၣ်ဒီး ယကဘၣ်လဲၤဃုဒီးပှၤကူပှၤကညီဖဲလဲၣ်နၤ, ဝဲဆိကမိၣ်ဆိကမိၣ်တယာ်ထံဝဲဒၣ်အံၤ, ဒီးတၢ်ဒုယကဘၣ်လဲၤလီၤညီလၢသဝီပူၤတထံၣ်ယၤဒီးနီၤ, ဝဲလဲၤလီၤဝဲဒၣ်လၢနတဲသဝီပူၤန့ၣ်, ဝဲလဲၤလီၤဝဲဒၣ်လၢနတဲသဝီပူၤတဘျီညါနီၤ ဝဲလဲၤဃုစးဒၣ်လၢနတဲဖံသးပှၢ်န့ၣ်နီၤ, ဝဲလဲၤဃုစးဒၣ်န့ၣ်ဒီး ပှၤဟ့ၣ်န့ၢ်အီၤဒီးနတဲဒီးဖံသးပှၢ်တဂၤယဲၢ်နီၤ, ဖံသးပှၢ်တဂၤန့ၣ်ဒီး သးပှၢ်တဃဲးနတဲပျိတကိးနီၤ, ပှၤတထံၣ်ညါန့ၣ် ဝဲလဲၤကိးဒၣ်ဖံ, အၢဖံဧၢ, ဧၢ တဘၣ်လီၤန့ၣ် တဲဝဲတၢ်လံၤ, အ့ ဖံဧၢ ခါကန့ၣ်နီၤ ယလိၣ်ဘၣ်နတၢ်မၤစၢၤဒု တဲဝဲကိၢ်ကိၢ်ဂီၤဂီၤလီၤ, ဒီးမတၤဒုတၢ်မၤစၢၤလဲၣ်နၤတၢ်လံၤဖိတဲဝဲ, အ့ တဒံးဘၣ်ဂၤဘၣ်အံၤ ခါကန့ၣ်နီၤ ယမါဒုဟုးဖၢဆါထီၣ်လၢနးနးတချုးလၢ တဲဝဲဖံ, ပှၤဖံဧၢ ဒီးလဲၤမၤစၢၤဝဲယၤတထံၣ်မး, အၢ ဒီးတလိၣ်ဘၣ်တဲဝဲတၢ်လံၤ ဖံမ့ၢ်ဘၣ်လဲၤမၤစၢၤနၤဒီး ဖံကလဲၤမၤစၢၤနၤနၤ, ဖဲန့ၣ်ဆၢကတီၢ်ဒီးဖံသးပှၢ်န့ၣ် ဝဲစံၣ်လီၤဝဲဒၣ်န့ၣ်, ဖံသးပှၢ်စံၣ်လီၤဝဲဒၣ်ဒီးနီၤ ဖံသးပှၢ်ဒုလဲၤလီၤနၤ, အဝဲလဲၤလဲၤအိၣ်ညီတဖျါဖိယဲၢ် ဒီးဝဲလဲၤညီတုၤနီၤ, ဝဲလဲၤတုၤတဘျီညါန့ၣ် ဝဲတဲဒၣ်လၢနတဲ အဝၤနကဲအဒုးတၢ်လံၤဖိ ဒီးနအိၣ်ခိးပာ်စၢၤဖံဖဲအံၤ, ဖံဒုးနီၤ ကလဲၤဒုးနအိၣ်ဖျဲၣ်နၤတကၠိဖိနီၤ. ပှၤဖံသးပှၢ်န့ၣ်ဝၢ်လီၤဝဲဒၣ်န့ၣ်, ဖံသးပှၢ်ဝၢ်လီၤဝဲဒၣ်တဘျီညါဒီးတကၠိဖိဒီးန့ၣ် ဖံသးပှၢ်ဒုးအိၣ်ဖျဲၣ်ဒုးအိၣ်ဖျဲၣ်ဝဲဒီးတၢ်အိၣ်နၤနီၤ. အတၢ်အိၣ်ဒီးနီၤ တၢ်ပိာ်ခွါဖိနီၤ. အတၢ်ပိာ်ခွါဖိတဘျီညါန့ၣ် ဖံသးပှၢ်န့ၣ်နီၤ ဘိၣ်ထီၣ်ဘံထီၣ်က့ၤဒၣ်ဒီးနတဲဒီး အလီၢ်ဒါဒုးကနၤနီၤ. ဘိၣ်ထီၣ်ဝဲဒၣ်ဝံၤတဘျီညါနီၤ ဒ်သိးလၢဖံသးပှၢ်န့ၣ်ဒီး အဝဲဟးက့ၤထီၣ်က့ၤဝဲဒၣ်န့ၣ်, အဝဲဟးက့ၤထီၣ်က့ၤထီၣ်တုၤလၢနတဲလၢ အကဲဒၣ်လၢအလံၤဖိန့ၣ်, ကဒၣ်ဒီးဖံဒီးနဒုးအိၣ်ဖျဲၣ်န့ၢ်ယၤဝံၤလံဧါ. အၢနီၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးနီၤ ဖံဒုးဒုးအိၣ်ဖျဲၣ်နၤဝံၤလံ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ဒီးခါကန့ၣ်ဒီးဖံဒုးတချုးတဒါဘၣ်, ဖံဒုးနီၤ ကဘၣ်က့ၤဘုၣ်လီၤထီၣ် ကဘၣ်က့ၤဘုၣ်လီၤဆီဒ့, ဖံတၢ်မၤအါဒိၣ်မးတဲဝဲ, ဖံဒုးအိၣ်ဒဲတဖျၢၣ်တဂၤလီၤ လၢဖံမ့ၢ်ချုး ဖံမ့ၢ်ဒၣ်လၢခံမးဒီး ဖံကဟဲထီၣ်ဟးက့ၤလၢနအိၣ်တဲဝဲတၢ်လံၤ. အၢ ဒီးဖံတဲဝဲကန့ၣ်နီၤ, ပှၤတထံၣ်ညါန့ၣ် ဒ်သိးလၢနတဲဖံသးပှၢ်န့ၣ် အဝဲဟးက့ၤဝဲဒၣ်န့ၣ်, ဒ်သိးလၢနတဲတၢ်ဒီမိၢ်ဝၤခံဂၤန့ၣ်န့ၣ် ဝဲအိၣ်က့ၤဒၣ်နတဲဒီမိၢ်ဝၤခံဂၤန့ၣ်နီၤ, အိၣ်ဝဲဒၣ်နတဲဖဲန့ၣ် နတဲတနံၤဘၣ်တနံၤနီၤ တနံၤဘၣ်တနံၤ ပှၤ မ့မ့ၢ်လၢနတဲအဝၤဟီန့ၣ် တုၤလၢဝဲထံၣ်ဘၣ်ဝဲဒၣ်အဖိခွါမဲာ်တဘျီညါန့ၣ်ဒီး အဝဲသူၣ်ခုဝဲသးခုနီၤ အဝဲဖံးတၢ်ဝဲမၤတၢ်သ့ၣ်ဒီးပှၤအံၤ တထံၣ်ညါန့ၣ်ဒုး ဖံးတၢ်မၤတၢ်ဆူၣ်နီၢ်မးဆူၣ်ဒီးလီၤနီၤ. ဒ်သိးလၢနတဲ အပၢ်န့ၣ်နီၤ တထံၣ်ညါန့ၣ်ဒီးအဖိခွါန့ၣ်တချုးလၢအတၢ်ဒိၣ်ထီၣ်ဒံးဒီး အဖိခွါတချုးဒိၣ်ထီၣ်ဒံးဘၣ် ဖဲန့ၣ်ဆၢကတီၢ်န့ၣ်နီၤ အပၢ်တၢ်ဒုးဒီး မ့ၢ်အဘၣ်ဒီးယမတၤဒုးအတၢ်ဆူးအတၢ်ဆါလဲၣ်ဒုးနီၤ ပှၤတတဲပျးပှၤအဂ့ၢ်အကျိၤယဲၢ်ဘၣ်နီၤ. တုၤလၢဝဲဆိးက့ၤထီၣ်တဘျီညါန့ၣ်နီၤ တုၤလၢဝဲဆိးက့ၤထီၣ်တဘျီညါန့ၣ်ဒီး ပှၤအံၤ တၢ်လၢခံလၢညါဒုးဘၣ်ဒီးဒုးကသံၣ်ကပၢ်ဒုးတအိၣ်ဘၣ်နီၤနီၤ. ကသံၣ်ကပၢ်ဒုးတအိၣ်ဘၣ်ဒီးပှၤဘီဒီးပှၤဘီဝဲတသ့ဒီး နတဲအပၢ်န့ၣ်ဒုး နတဲတယံာ်အတမီၢ်န့ၣ်နီၤ အပၢ်န့ၣ်ဒုး အတၢ်သံသဒၣ်ဝဲအီၤန့ၣ်နီၤ ပှၤအံၤ မ့မ့ၢ်လၢအမါဒုးနီၤ ဟီၣ်ဖးညါဒီးတဲဝဲပှၤဖုပှၢ်ဧၢ ဒီးနဲဒၣ်တဂၤဒီး နဖိဒီးပီအိၣ်ခါကန့ၢ်အံၤလီၤဒီးနဖိဒီးနီၤ ပီထံၣ်ဘၣ် ပီထံၣ်ဘၣ်အမဲာ်ခါန့ၣ်အံၤလီၤဒီး နဒၣ်နက့ၤဟီလံတဲဝဲ. မၤတသ့မၤတဘၣ်ဘၣ် ဖဲန့ၣ်ဆၢကတီၢ်န့ၣ်ဒုး ပှၤလဲၤကိးန့ၢ်ဝဲဒၣ်နတဲပှၤဒူဖိပှၤတဝီဖိန့ၣ်, ပှၤလဲၤကိးန့ၢ်ဝဲဒၣ်ပှၤဒူဖိပှၤတဝီဖိတဘျီညါန့ၣ်ဒီး ပှၤဟဲမၤဘူၣ်ပှၤဟဲမၤဘါဒၣ်နီၤ, ပှၤဟဲခူၣ်လီၤက့ၤဝဲဒၣ်နတဲအဝၤန့ၣ်နီၤ, ပှၤတထံၣ်ညါန့ၣ် တုၤလၢပှၤခူၣ်လီၤပှၤမၤစ့ပှၤမၤလ့ဝံၤလၢာ်လံ. ပှၤမၤစ့ပှၤမၤလ့ဝံၤလၢာ်တဘျီညါန့ၣ်ဒုး တထံၣ်ညါန့ၣ် ဝဲအိၣ်တ့ၢ်က့ၤဒၣ်နတဲဒီဖိမိၢ်ခံဂၤန့ၣ်, အိၣ်တ့ၢ်က့ၤဝဲဒၣ်ဒီဖိမိၢ်ခံဂၤန့ၣ်ဒုးနီၤ အမိၢ်န့ၣ်ဘၣ်ကွၢ်ဒိၣ်ဒၣ်က့ၤဝဲဒၣ်နတဲအဖိတဂၤန့ၣ်ဒုးလၢနတဲတၢ်ဖှီၣ်တၢ်နးပူၤန့ၣ်နီၤ, ဘၣ်ဟးဃုအီၣ် ဘၣ်ဟးဖံးအီၣ် ဘၣ်မၤအီၣ်တခီခီဒီး ဘၣ်အံးဆွဲကွၢ်ဆွဲဒီး အဖိခွါတဂၤဒုးနီၤ တခီခီနီၤ မၤဝဲဒၣ်ကန့ၣ်ဒုးနတဲတနံၤဘၣ်တနံၤနီၤ တနံၤဘၣ်တနံၤ ပှၤအံၤနီၤ တုၤလၢနတဲတထံၣ်ညါန့ၣ်ဒီးအဖိခွါန့ၣ်နီၤ ကန့ၢ်ဖဲနတဲ 3 နံၣ်အ 4 နံၣ်ဧါန့ၣ်နီၤ အမိၢ်န့ၣ်ဒုးနီၤ ဟးဖံးဟးမၤအါတလၢန့ၣ်ဒီး တဘျီတခီဒီးနီၤ တၢ်ဘှ့တၢ်တီၤသးယဲနီၤ အနံၣ်ယဲၢ်လၢအဝဲန့ၣ် အမိၢ်ဒုးနီၤ တထံၣ်ညါန့ၣ်ဒုး မၤတကဲမၤတကီလၢၤဘၣ်. အမိၢ်ဒုးနီၤ ဒ်သိးလၢအဂံၢ်လၢအဘါလၢၤဒီးနီၤ ဘၣ်ဃးလၢဟံၣ်ပူၤဃီပူၤဒီးနီၤ အဝဲဘၣ်မၤတၢ်နတဲတဂၤဒီးနီၤ ခိၣ်ဃိန့ၣ်ဒီးအမိၢ်ဒုးမၤတကဲမၤတကီလၢၤဘၣ်န့ၣ် အမိၢ်န့ၣ်နီၤ တုၤလၢနတဲအဂံၢ်လၢအဘါလၢၤဘၣ်ဒီး အမိၢ်န့ၣ်သံဒီးဝဲဒၣ်န့ၣ် တုၤလၢအမိၢ်သံတဘျီညါန့ၣ် ဒ်သိးလၢနတဲအဖိခွါဖိန့ၣ်နီၤ ဝဲတကျၢၤဒိၣ်ဒိၣ်ဒံးဘၣ်နီၤ ဝဲက့ၤဃီၤဒၣ်လၢနတဲလၢအမိၢ်ကပၤန့ၣ် က့ၤဃီၤဝဲဒၣ်လၢအမိၢ်ကပၤဒီးက့ၤခွဲးဟူးဝဲဒၣ်အမိၢ်နီၤ မိၢ်တဟူးဒၣ်လၢၤဘၣ်နီၤ ပှၤတထံၣ်ညါန့ၣ်နီၤ ဖိသၣ်ဖိဒီးနီၤ အဝဲဟီၣ်ဒၣ်န့ၣ် ဝဲဟီၣ်ဟီၣ်နီၤ ဟီၣ်သ့ၣ်ဒုးနီၤ ပှၤတနၢ်ဟူဘၣ် တၢ်အဒၢးန့ၣ်အိၣ်ဒၣ်လၢနတဲသဝီဃၢၤတကပၤန့ၣ် ဒ်သိးလၢနတဲဖံသးပှၢ်န့ၣ်တဂၤန့ၣ်နီၤ ဖံသးပှၢ်လၢတၢ်ဟဲဒုးအိၣ်ဖျဲၣ်ဖိတဂၤန့ၣ် ဖံသးပှၢ်လၢတၢ်ဟဲဒုးအိၣ်ဖျဲၣ်ဖိတဂၤန့ၣ် ဒုးဘၣ်ဒီးဒုးကလဲၤဃုအီၣ်ညီတၢ်ဒိးတၢ်လၣ်ယဲ ကလဲၤဃုအီၣ်တၢ်ဒိးတၢ်လၣ်ဒီးဘၣ်ဒီးလၢဝဲဟးက့ၤတီၤနီၤ ဘၣ်ဒီးလၢဝဲဟးက့ၤတီၤန့ၣ်နီၤ တထံၣ်ညါဝဲကနၣ်ဒၣ်လၢပှၤဖိသၣ်ဒုးဟီၣ်သီၣ်တဂၤနၤ သ့ၣ်ညါဒၣ်လၢပှၤဖိသၣ်ဟီၣ်သီၣ်တဂၤတဘျီညါန့ၣ် ဝဲလဲၤထီၣ်ကွၢ်တၢ်န့ၣ် ဝဲလဲၤထီၣ်ကွၢ်တၢ်ဒီးအမိၢ်တဂၤဒီးမံနီၤအိၣ်ဖဲန့ၣ်ဒီး အ့ဟ့နီၤ တထံၣ်ညါန့ၣ် ဝဲလဲၤထီၣ်ဝဲကွၢ်လီၤဝဲဒၣ်အမိၢ်တဂၤန့ၣ် ဝဲကိးဒီးအတၢ်တကိးဆၢလၢၤဘၣ် ကိးဝဲဒၣ်ဒီးတၢ်တကိးဆၢလၢၤဘၣ်တဘျီညါန့ၣ်ဒုး ဒ်သိးလၢဖံသးပှၢ်န့ၣ် ဝဲသ့ၣ်ညါဝဲဒၣ်လံ ဝဲသ့ၣ်ညါဒၣ်လၢအတၢ်တကိးဆၢလၢၤဘၣ်တဘျီညါန့ၣ်နီၤ ပှၤတထံၣ်ညါန့ၣ် ဝဲက့ၤတဲဘၣ်ဝဲဒၣ်နတဲပှၤဒူဖိပှၤတဝီဖိန့ၣ် ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး ဟဲကွၢ်ဒၣ်န့ၣ် ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဝဲဟဲကွၢ်ဝဲဒၣ်တဘျီညါန့ၣ်ဒုးနီၤ ဟဲမၤဂ့ၤဟဲမၤဝါနီၤ ဟဲခူၣ်လီၤဟဲဘါလီၤ ဟဲမၤဒၣ်နတဲဝံၤစ့ဝံၤလ့လၢာ်လံ. တုၤလၢမၤဝဲဒၣ်ဝံၤစ့ဝံၤလ့တဘျီညါန့ၣ် ဒ်သိးလၢနတဲအဖိခွါဖိတဂၤန့ၣ်နီၤ, ပှၤဟးဟ့ၣ်ပှၤကညီဖဲဒူပူၤသဝီပူၤဒုနီၤ ပှၤတမၤဘၣ်, တဲပှၤတမၤနီတဂၤဘၣ်နီၤ, ပှၤတမၤနီတဂၤဘၣ်အခိၣ်ဃိန့ၣ်ဒုနီၤ ဒ်သိးလၢဖံမုၣ်ကမဲနီၤ ဖံသးပှၢ်တဂၤန့ၣ် ဒီးလၢတၢ်ဒုးအိၣ်ဖျဲၣ်အီၤတဂၤန့ၣ်နီၤ ဘၣ်အံးဆွဲကွၢ်ဆွဲက့ၤဝဲဒၣ်န့ၣ်နီၤ, ဖံသးပှၢ်ဒုနတဲအံးဆွဲကွၢ်ဆွဲက့ၤဒၣ်ဖဲန့ၣ်ဒုနတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ဖံသးပှၢ်ဒုနီၤ ဘၣ်မၤဒုးအီၣ်ဒုးအီဒီးနတဲအလံၤဖိတဂၤန့ၣ်တခီခီနီၤ ကစၢ်ဒုနီၤ ဘၣ်ဘုၣ်လီၤထီၣ်ဘၣ်ဘုၣ်လီၤဆီနီၤ မၤဝဲဒၣ်ဒ်န့ၣ်နီၤ အလံၤဖိဒုနီၤ အတၢ်ဒိၣ်ထီၣ်ဝဲနတဲတနံၣ်တစဲးနီၤ တနံၣ်တစဲး အနံၣ်ယံာ်အလါအီၤန့ၣ် ဒ်သိးလၢနတဲအလံၤဖိတဂၤန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒုနီၤ အတၢ်ဖိသၣ်ခွးထီၣ်လံ တုၤလၢအတၢ်ဖိသၣ်ခွးထီၣ်တဘျီညါနီၤ ပှၤအံၤ ဖံမုၣ်ကမဲဒုသူၣ်လၢာ်သးလၢာ်နီၤ တၢ်အံၤဒုဒီး ယလံၤဖိတဂၤဒီး ယကွၢ်ညီလၢ ယနီၢ်ဆံး ယကွၢ်ညီလၢအနီၢ်ဆံးခါ ဆိကမိၣ်သးလၢမ့ၢ်ဒိၣ်ထီၣ်ခဲကိာ်ဒီး ယအါကိးယအါထးဘၣ်ကသ့အဂီၢ်နီၤ, ပှၤတဂၤဒုနီၤ နအါကိးနအါထးအီၤကသ့ဝဲလဲၣ်နီၤ, ဖံတမုာ်မၤတမုာ် အိၣ်ဝဲဒၣ်လၢအလီၢ်န့ၣ် အိၣ်ဝဲဒၣ်ဒ်န့ၣ်နီၤ, အဖံတဘၣ်ဖီအီၣ်ဘၣ်တ့အီၣ်ဂ့ၤနီၤ, အီၣ်မ့ၤအီထံမးန့ၣ် ဒီးအဖံန့ၣ်ဘၣ်ကိးဒုးအီၣ်ဒ့နီၤ, အဖံဒုနီၤ မၤဝဲဒၣ်ဖဲန့ၣ်ဒုနီၤ တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်, တၢ်အဖံဒုနီၤ တမ့ၢ်လၢပှၤညါဘီၣ်လၢၤနီၤ, ပှၤညီသးပှၢ်လံဒီးနီၤ ဘၣ်မၤဒုးအီၣ်ဝံၤအလံၤယါနုၤနီၤ တထံၣ်ညါဒီးတၢ်ဘျဲးထီၣ်ဘၣ်လံ. တၢ်တနံၤန့ၣ်နီၤ ဒ်သိးလၢနတဲအဖံန့ၣ်နီၤ အဝဲလဲၤလီၤဒၣ်လၢနတဲဒူပူၤသဝီပူၤန့ၣ်, ဝဲလဲၤလီၤဝဲဒၣ်လၢဒူပူၤသဝီပူၤတဘျီညါန့ၣ်နီၤ အဝဲထံၣ်ဒၣ်လၢနတဲပှၤကညီန့ၣ်အိၣ်တဒူၣ်နီၤ, အိၣ်ဒီးအဆွံၣ်ဖိဒုအိၣ်ညီခံဒုသၢဒုညါ, အိၣ်ဒီးအဆွံၣ်ဖိခံဒုသၢဒုန့ၣ်နီၤ တထံၣ်ညါန့ၣ်ဒု ဒီးလၢဖံမုၣ်ကမဲန့ၣ် အဝဲလဲၤဃီၤဒၣ်လၢအအိၣ်န့ၣ် ပှၤတဲဝဲအဒုတၢ်လံၤတဲဝဲ ဒီးနဆွံၣ်ဖိတကျးဒီး ပှၤသးကွၢ်ဒုဂ့ၤတၢ်ဒုဒီးတဲဝဲ, ဒီးနကွၢ်မ့ၢ်ဂ့ၤဒီးက့ၤဘုၣ်ဒီးတဲဝဲ တၢ်ကိၢ်တၢ်ဂီၤအိၣ်နီတမံၤဝဲလဲၣ်နၤနီၤ, ဒီးတဲဝဲ မ့မ့ၢ်ယၤန့ၣ် သးကဟံးန့ၢ်တဒုနီၤတဲဝဲ, ပှၤတဲဝဲသးကမၤလၢအဖါတဒု, ဒီးနမ့ၢ်မၤဒီးနမၤယၤနီၤ, ပှၤတထံၣ်ညါန့ၣ်နီၤ ပှၤဟ့ၣ်လီၤဝဲဒၣ်ဖံမုၣ်ကမဲန့ၣ် အဆွံၣ်ဖိန့ၣ်တဒုနီၤ ဖံသးပှၢ်န့ၣ်နီၤ, ပှၤဟ့ၣ်လီၤဝဲဒၣ်ဖံသးပှၢ်ဆွံၣ်ဖိတဒုနီၤန့ၣ် ဖံသးပှၢ်န့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲအလံၤအိၣ်န့ၣ် ဟးက့ၤတုၤလၢအလံၤအိၣ်တဘျီညါန့ၣ်ဒီး ပှၤအံၤနီၤ အဝဲပာ်ဟ့ၣ်လီၤဒၣ်အလံၤန့ၣ် အအံၤ တဲဝဲတၢ်လံၤဖိ, ဖံဒုနီၤ ဖံဟ့ၣ်လီၤနၤလၢဆွံၣ်ဖိတဒုနီၤ, ဘၣ်ဒီးဒုဖံဒုနီၤ ပှၤအံၤ ဖံအိၣ်ဒီးနၤဒု ဖံအိၣ်တကဲ ဖံအိၣ်တကီလၢၤဘၣ်အံၤ, ဒီးဖံဒုဘၣ်ဒီးဒုကဘၣ်ဟးသဒၣ်ကွံာ်နၤလီၤတဲဝဲ, ဒီးဖံတဲဝဲနကလဲၤဖဲလဲၣ်နၤ, ဖံဒုဘၣ်ကွၢ်လၢဖံကလဲၤအိၣ်ကဘၣ်တလိၤလီၤတဲဝဲ ဖံအိၣ်ဒီးနၤဒုဖံမၤတပ့ၢ်လၢၤဘၣ်တဲဝဲ နၤတဂၤဒုတဲဝဲ နဖံးတမုာ်နမၤတမုာ်နီတမံၤအခိၣ်ဃိဒီး ဖံတအိၣ်ဒီးနၤလၢၤဘၣ်, ဖံဒုကဘၣ်ဟးဒၣ်ဟုၣ်နၤလီၤ. တချုးဒံးလၢနီၤ ဖံဟးဒၣ်ဟုၣ်ဒံးဘၣ်န့ၣ် ဖံဒုကမၣ်လီၤပီၤဆွဲနၤ, အအံၤနီၤ နၤဒုနီၤ နမ့ၢ်အိၣ်မူဒၣ်ကါအံၤဒုနီၤ နမ့ၢ်အိၣ်မူဒၣ်လၢနဖံးမ့ၢ်တမုာ်နမၤမ့ၢ်တမုာ်ဘၣ်န့ၣ်နီၤ ကြၢးဘၣ်လၢခဲကီးဒုတဲဝဲ, နီၤ နကဘၣ်လဲၤကဲညီလၢသီခါလီၤတဲဝဲ, နမ့ၢ်တကဲလၢသီခါဘၣ်ဒုနီၤ ပှၤဝဲဒုနီၤ နတအီၣ်ဘၣ်နတအီဘၣ်ဘၣ်နီၤ, တုၤလၢနီၤ နမ့ၢ်ထံၣ်သ့သူဝၣ်သၣ်မ့ၢ်ဂ့ၤနီၤ, နထီၣ်ဘ့အီၣ်မ့ၢ်တမုာ်ဘၣ်န့ၣ် ဒီးမံနီၤအိၣ်ခိးလၢသ့ၣ်ခီၣ်ထံး လၢအသၣ်မ့ၢ်လီၤတဲာ်မးဒီးနအီၣ်နီၤ, ပှၤတထံၣ်ညါဒု အဖံတဲပာ်ကန့ၣ်ဒုဝံၤလၢာ်လံ. အဖံတဲပာ်ကန့ၣ်ဝံၤလၢာ်တဘျီညါန့ၣ် ဒီးအဖံနီၤ စံၣ်လီၤဝဲဒီးအဝဲဟးဝဲန့ၣ် ဘိၣ်ထီၣ်ဒီးတၢ်ဘိၣ်တၢ်စၢၢ်န့ၣ်နီၤ, အဖံဒုလဲၤအိၣ်က့ၤဒၣ်လၢနတဲကစီၤပၤအခူအဝ့ၢ်န့ၣ်ဒီး လဲၤက့ၤန့ၢ်က့ၤဒၣ်နတဲကစီၤပၤအပျဲၢ်န့ၣ်နီၤ, ဖံစၢမၤစၢၤဝဲဒၣ်နတဲကစီၤပၤတၢ်န့ၣ် ဒ်သိးလၢနတဲအလံၤကၠီၤကၢၣ်ဒိၣ်တၢ်တခီန့ၣ်နီၤ, အိၣ်က့ၤဒၣ်နတဲလၢအဒၢးန့ၣ် အိၣ်က့ၤဝဲဒၣ်ဒီးနတဲဒီးအဆွံၣ်ဖးဘီတဒုန့ၣ်နီၤ, ပှၤအံၤနီၤ ဝဲဒုန့ၣ်အီၣ်ဘၣ်ဒီးတသ့ၣ်ညါဝဲန့ၣ် တအီၣ်ဘၣ်ဘၣ်ဒီးတသ့ၣ်ညါဘၣ်, အိၣ်ဝဲဒၣ်နတဲဒီးအဆွံၣ်ခံဒုန့ၣ်နီၤ, အဆွံၣ်ဒု တၢ်တဘျီတခီၣ်ဒု လီၤဘဲအီၣ်မ့ၤလီၤဘဲအီထံန့ၣ်နီၤ, ကစၢ်ဟးဃုအီၣ်ဝဲဒၣ်ဆၣ်န့ၣ် လဲၤလီၤဝဲဒၣ်လၢနတဲဒူပူၤသဝီပူၤန့ၣ် ကၠီၤကၢၣ်ဒိၣ်နီၤ ဝဲအိၣ်ဝဲဒၣ်ဖဲန့ၣ်ဒု နထီၣ်ဘးညီလၢနတဲတနွံနီၤ, တနွံဧါခံနွံဧါန့ၣ်လီၤနီၤ, တတုၤလၢဒီလါဂီၢ်ဘၣ်နီၤ, ဝဲမၤတပ့ၢ်လၢၤဘၣ်နီၤ, ဖဲန့ၣ်ဆၢကတီၢ်န့ၣ်ဒု တၢ်အံၤဒု ယကဘၣ်စံၣ်လီၤ ယကဘၣ်ဟးလီၤဒီးနီၤ, ယအိၣ်ကါနီၤ ယမၤဘၣ်ကဲ ယမၤဘၣ်ကီလဲၣ်လဲၣ်နၤ, ယတအီၣ်ဘၣ်မ့ၤ ယတအီၣ်ဘၣ်ထံဒီး ယဖီအီၣ်တမုာ် ယဂဲၤအီၣ်တမုာ်ဒီး ဒီးတၢ်မၤတခိၣ်ဒုနီၤ, ဝဲဆိကမိၣ်ဆိကမိၣ် အဝဲနီၣ်ဘၣ်လၢအဖံတဲအီၤန့ၣ်နီၤ, အဖံတဲအီၤနီၤ, နဖံးအီၣ်နမၤအီၣ်မ့ၢ်တမုာ်န့ၣ် ဒီးနဖီအီၣ်နတ့အီၣ်မ့ၢ်တမုာ်န့ၣ်, အအံၤဒီးလဲၤအိၣ်လၢဖၠၣ်န့ၣ်ဒီး လဲၤဝဲထီၣ်လၢတၢ်ဘီန့ၣ် ဝဲနီၣ်ဘၣ်ဝဲဒၣ်ကါန့ၣ် ဖဲန့ၣ်ဆၢကတီၢ်တဘျီညါန့ၣ်ဒီး လၢနတဲမုၢ်ဆ့ၣ်ထီၣ်န့ၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကၠီၤကၢၣ်ဒိၣ်န့ၣ် ဝဲဘိၣ်ထီၣ်ဝဲဒၣ်ဒီးတၢ်ဘိၣ်တဘိၣ်နီၤ, ဝဲကိးထီၣ်ဝဲဒၣ်ဒီးအဆွံၣ်ဖးဘီတဒုန့ၣ်, ဝဲကိးထီၣ်ဝဲဒၣ်ဒီးအဆွံဖးဘီတဒုန့ၣ်ဒုနီၤ အဝဲလဲၤလီၤ. အဝဲလဲၤလီၤဒၣ်တၢ်လၢတဲဒူပူၤတဝီပူၤန့ၣ်, ဝဲလဲၤလီၤဝဲဒၣ်လၢဒူပူၤတဝီပူၤတဘျီညါန့ၣ်ဒီး အဝဲစးဝဲဒၣ်ဒ်သိးလၢမုၢ်ဂၢ်ဖါတံၢ်ဧါန့ၣ်ဒီး, ဝဲစးဝဲဒၣ်မုၢ်ဂၢ်ဖါတံၢ်န့ၣ် ကဲအဒုတဲဝဲတမ့ၢ်ဘၣ်အံၤနီၤ မုၢ်ဂၢ်ဖါတံၢ် တဲဝဲယၤဒုနီၤ ယတဟဲဟးဘၣ်လၢဒူပူၤတဝီပူၤနီတဘျီဘၣ်, ဒီးယၤဒုနီၤ ယပီၢ်ယီၤလီၤဟီၣ်ခိၣ်ခါကန့ၣ်ဒုတၢတၢတဘျီလီၤနီၤ, ဘၣ်ဃးလၢ ကဲဒၣ်သီခါဖၠါန့ၣ်ဒီး မ့ၢ်အိၣ်လိာ်ဖဲလဲၣ်နၤတဲဝဲ, ဒီးပှၤတဲအီၤဒီးဖိဒိၣ်ဒီးသီခါဖၠါဒီးနတထံၣ်နီတဘျီ, ဒီးထံၣ်ဝဲလဲၣ်နၤမုၢ်ဂၢ်တဲဝဲ, ဒီးယတဲမနုၤလံယပီၢ်ယီၤလီၤဟီၣ်ခိၣ်ခါကန့ၣ်ဒုတၢတၢတဘျီလီၤတဲဝဲ, ဒီးနလဲၤဆှၢယၤကသ့ယၤတဲဝဲလၢဖၠါန့ၣ်, ပှၤတဲဝဲဖိဒိၣ်နၤရၤဒုတမ့ၢ်ဘၣ်အံၤနၤတဲဝဲ ဒီးအမံၤတဲဝဲမုၢ်ဂၢ်, တဲဝဲ, ဒီးမ့မ့ၢ်ကန့ၣ်တဲဝဲမုၢ်ဂၢ်ကလဲၤဆှၢနၤသ့နီၤ ဝဲလဲၤဒီးနတဲဒီးမုၢ်ဂၢ်ဒီးဆွံဖးဘီတဒုန့ၣ်, အဝဲလဲၤလဲၤနီၤ အဝဲလဲၤတုၤလၢနတဲဖၠါန့ၣ်နီၤ, ဒ်သိးလၢနတဲမုၢ်ဂၢ်ဟီန့ၣ် တလဲၤထီၣ်လၢဖၠါပူၤဘၣ်, မုၢ်ဂၢ်လဲၤဟ့ၣ်န့ၢ်အီၤန့ၣ် အအံၤတဲဝဲဖၠါဒုးအိၣ်ဖဲအံၤလီၤ ဖိဒိၣ်ဧၢ, ဝဲလဲၤဝဲဒၣ်န့ၣ်နီၤ, ဝဲလဲၤလဲၤတုၤအီၤန့ၣ် ဝဲမၢလၢနတဲအဆွံဖးဘီတဒုနီၤ, အတၢ်အိၣ်ခိးဖဲန့ၣ်နီၤ, အတၢ်အိၣ်ခိးဒၣ်ဖဲလၢနတဲဖၠါခီၣ်ထံးန့ၣ် တထံၣ်ညါန့ၣ်ဒီး ဝဲလဲၤထီၣ်လၢနတဲဖုသီခါအိၣ်န့ၣ်နီၤ, ဝဲလဲၤထီၣ်ဝဲဒၣ်လၢဖုသီခါအိၣ်န့ၣ်ဒီး ဝဲဘါဒၣ်ဖုသီခါန့ၣ် ပှၤ ဒ်သိးလၢဖုသီခါန့ၣ်အတၢ်စးအီၤ, ဒီးတဲဝဲတၢ်လံၤဖိ ဒီးနဟဲလၢ ဒီးနတၢ်လိၣ်တၢ်မဲအိၣ်မံၤမံၤဧါ, လၢခံလၢညါဒီးနၤဒုနီၤ တထံၣ်ဘၣ်နၤနီတဘျီဒီးနၤဒုဘၣ်ဒီးဒုနကဲပှၤမဲာ်သီ ပှၤနါသီလၢဒုတဲဝဲ, ဒီးယၤဒုယကဲပှၤမဲာ်သီပှၤနါသီလဲၣ်ဖုတဲဝဲ, ဒီးနတၢ်လိၣ်တၢ်မဲအိၣ်မံၤမံၤဧါတဲဝဲ, တမ့ၢ်ဘၣ်အံၤ ဒီးယဆိကမိၣ်သးလၢ ယဲဒၣ်တဂၤဒ်နီၤ, ယကဟဲဝဲၤထီၣ်ညါတၢ်ဘီလၢနအိၣ်ဒံးမ့ၢ်ကသ့ယၤတဲဝဲ, အါ ဒီးတၢ်လံၤဧၢ ဒီးနဟဲဝဲၤထီၣ်ဒုသ့ဝဲဒုတဲဝဲ, ဒီးတၢ်မ့ၢ်ဒၣ်နဟဲတၢ်တဟါညါန့ၣ်နီၤ, မုၢ်ဘၣ်လါဘၣ်လံ ဒီးမ့ၢ်တမံၤမ့ၢ်တမံၤနီၤလၢ ခဲမုၢ်ဆ့ၣ်မးဒီး ဖုဒုနီၤ မ့ၢ်ဘၣ်ဒုးဝဲၤထီၣ်နၤဒီး ဖုဒုကဒုးဝဲၤထီၣ်နၤ, တလိၣ်ဘၣ်ဖုတဲဝဲ, ခဲမုၢ်ဆ့ၣ်သ့ၣ်န့ၣ်လီၤ တၢ်ကီတၢ်ခဲတအိၣ်ဘၣ်တဲဝဲ, ပှၤတထံၣ်ညါန့ၣ်နီၤ ကၠီၤကၢၣ်ဒိၣ်န့ၣ်ဒီး ပှၤဖုသီခါတဲအီၤကဲ, အဒုတၢ်လံၤဖိ နမ့ၢ်လီၤဘဲအီၤဒီး နကစၢ်ဃုအီၣ်ဃုအီဒီးဘုၣ်လီၤဒီး ဒီးနဆွံန့ၣ်မ့ၢ်မူနီၢ်တဲဝဲ, ပှၤတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်နီၤ ပှၤ ဝဲမၤတမုာ်ဘၣ်နီၤ, ဝဲမၤတမုာ်ဘၣ်တဘျီညါန့ၣ်နီၤ ဝဲမၢဒီးလၢနတဲ ဘၣ်ဃးလၢနီၤ ပှၤဟဲကဲကၠီၣ်တကးလၢဖၠါနီၤ ပှၤကဲတဝီဖၠါန့ၣ်ဧါဒီးနီၤ, ပှၤနီၤ ဒ်သိးလၢနတဲဖါတံၢ်တဝီဖၠါနီၤ ဘၣ်ဘုးလီၤန့ၢ်ဝဲဒၣ်ဒီးအမ့ၤအထံနီၤ, ဘုးလီၤန့ၢ်ဝဲဒၣ်အမ့ၤထံတဘျီညါန့ၣ် ဒီးကၠီၤကၢၣ်ဒိၣ်န့ၣ် ဝဲအီၣ်ဝဲဒၣ်န့ၣ် ပှ့ၤတထံၣ်ညါန့ၣ် ဒ်သိးလၢတဝီဖၠါန့ၣ် ဝဲကနၣ်ထံယါဒီး အ့ဟ့ဒီးဖိဒိၣ်ခွါတၢ်ဒီးလၢ်လဲၣ်နီၤတဲဝဲ, တုၤလၢအီၣ်မ့ၤဘၣ်ဒီးဘုးလီၤအီၣ်ဝဲဒၣ်တမုာ်နီၤ ဝဲတဲဒီးတဝီဖၠါန့ၣ် ကဲဖါတံၢ်ဧၢ ယအီၣ်မ့ၤဝံၤအီၤန့ၣ် ဒီးဘုးလီၤန့ၢ်က့ၤဒီးယဆွံယဲအီၤတဲဝဲ, ယဆွံတဒုဒုနီၤ တအီၣ်ဘၣ်ဆၣ်ဘၣ်တဘျုးသီလံတဲဝဲ, တလိၣ်ဘၣ်နီၤ တထံၣ်ညါန့ၣ်ဝဲန့ၣ်, ပှၤတထံၣ်ညါန့ၣ်ဒု ပှၤပာ်ကဲအီၤလၢပှၤတမှံၤယဲနီၤ ဖဲန့ၣ်ဆၢကတီၢ်န့ၣ်ဒု အဝဲအီၣ်မ့ၤအီထံဒုဝံၤလံ အဝဲအီၣ်မ့ၤအီထံဝံၤတဘျီညါန့ၣ်ဒီးနီၤ ပှၤအံၤနီၤ ဝဲမံတ့ၢ်ဝဲဒၣ်ဖဲဖၠါပူၤန့ၣ်နီၤ, ဝဲမံတ့ၢ်ဝဲဒၣ်ဖဲန့ၣ်ဒီးဝံၤနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲဂဲၤဆၢထၢၣ်တဘျီညါန့ၣ် သီခါဒုနီၤ လဲၤဒိးဆိလၢဒူပူၤတဝီပူၤဒု နတဲဝံၤလံနီၤ, လဲၤဒိးဆိလၢဒူပူၤတဝီပူၤဝံၤတဘျီညါဒီး သီခါဒုဟးက့ၤပၢဝဲစိန့ၣ်, သီခါဟးက့ၤပၢစိဒုဝံၤလၢာ်လံနီၤ ကဘၣ်ညါလၢနတဲ မုၢ်နၣ်ရံၣ် 10 ယၤ 10 ဘျဲၣ်န့ၣ် ပှၤကိးဃီၤဒၣ်နတဲကၠီၤကၢၣ်ဒိၣ်လံ, ကဲ အဒုတဲဝဲတၢ်လံၤဖိကၠီၤကၢၣ်ဒိၣ် နတဲမ့ၢ်လၢနကဝဲၤထီၣ်ညီတၢ်ဘီတမ့ၢ်ညါ, ယဆိကမိၣ်ယသးယကဝဲၤထီၣ်တဲဝဲဖု ဂ့ၤလံ တဲဝဲနမ့ၢ်ဝဲၤထီၣ်ဒီးခါကန့ၣ်ဒီးနီၤ ပကလူၤကျိန့ၢ်က့ၤနခိၣ်နီၤ ပှၤတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ်ဘ့ၣ်လီၤဝဲဒၣ်နတဲဆ့ကၤန့ၣ်, ဖုသီခါန့ၣ် ကွၢ်ကျိန့ၢ်ဝဲဒၣ်အခိၣ်န့ၣ်နီၤ, ဖုသီခါကွၢ်ကျိန့ၢ်အခိၣ်ဝံၤတဘျီညါဒီး ဖုသီခါန့ၣ် ဒုးကူဒုးကၤထီၣ်က့ၤဝဲဒၣ်လၢနတဲတၢ်ဘီန့ၣ်, ဖုသီခါဒုးကူဒုးကၤထီၣ်လၢတၢ်ဘီဒုးဝံၤလံ ကဲ အဒုတဲဝဲတၢ်လံၤဖိ ခါကန့ၣ်ဒုးနၤဒုး နတမ့ၢ်လၢနတဲကၠီၤကၢၣ်ဒိၣ်လၢၤဘၣ် နကဲဒၣ်လၢကဲဒၣ်တပှဲၤဖိလံတဲဝဲ, နီၤ ပှၤဘၣ်ကိးကနၤလၢတပှဲၤလီၤတဲဝဲ, မ့ၢ်တဲဝဲဖုနီၤ အဝဲဘါဒၣ်ဖုသ့ဝံၤတဘျီညါန့ၣ်ဒီး အဝဲအိၣ် အဝဲဘါလီၤဝဲဒၣ်နတဲဖုသီခါဖးဒိၣ်ဝံၤတဘျီညါန့ၣ်ဒီး အဝဲအိၣ်ဒၣ်ဒီးနတဲဖုသီခါဖး နတဲဖုသီခါဖးဒိၣ်န့ၣ်နီၤ, ဝဲအိၣ်ဝဲဒၣ်ဒီးဖုသီခါဖဲန့ၣ် ထီၣ်ဘးညီလၢနတဲဒီဒီလါယဲနီၤ, ဝဲအိၣ်ဖဲန့ၣ်ဒုနီၤ အဝဲမၤတပ့ၢ် ဝဲမၤတကဲ ဝဲမၤတကီလၢၤဘၣ် ဒီးဝဲတဲဒၣ်ဖုသီခါန့ၣ် ဖုဧၢ တဲဝဲယအိၣ်လၢဖၠၣ်ယၤန့ၣ်နီၤ တၢ်ကၢၣ်တၢ်ကျူယသးဒိၣ်လဲၣ်နၤတဲဝဲ, တၢ်အံၤဒုနီၤ ယကဘၣ်ဟးခးသံလၢ်လၢပှၢ်ခိၣ်လၢပှၢ်ပူၤနီတဖၠၣ်ဖိဧါဒီးတဲဝဲ, ပှၤတထံၣ်ညါန့ၣ် ဖုသီခါန့ၣ် အတၢ်တဲအီၤ, ဒီးကွၢ်လၢနၤလဲၣ်တၢ်လံၤတဲဝဲ, ဒီးနမ့ၢ်ဟးခးသံလၢ် နမ့ၢ်ဟးကၠီၤဒုဒီးနဟးယၤတဲဝဲဖုဒု တြီနၤဘၣ်, ဖုဧၢ တၢ်မ့ၢ်တၢ်ဒု ယမ့ၢ်ဟးဒု ယဆွံဖးဘီတဒုနီၤ ယတဟးကိးဘၣ်တဲဝဲ, ဒီးနအံးဆွဲကွၢ်ဆွဲန့ၢ်ယၤယ့ၤ ဒီးမၢလၢသဝီဖၠါန့ၣ် ဘုၣ်လီၤန့ၢ်ယၤဆၣ်ယ့ၤတဲဝဲ, တလိၣ်ဘၣ် ဘၣ်ဃးလၢနတၢ်ဖိတၢ်လံၤန့ၣ် သးကမၢလၢသဝီဖၠါန့ၣ် အံးဆွဲကွၢ်ဆွဲန့ၢ်လၢပှဲၤလီၤနီၤ. တချုးလၢဝဲဟးဘၣ်ဒီး ဖုသီခါန့ၣ် ဟ့ၣ်လီၤဝဲဒၣ်ဒီးနတဲဒီးတၢ်ဒိးစိဒၢတဖျၢၣ်နီၤ, တၢ်ဒိးစိဒၢတဖျၢၣ် ဒီးထၢတဖျၢၣ်နီၤ, တထံၣ်ညါန့ၣ်ဒီး တၢ်ဆွံနုာ်န့ၢ်အီၤဒီး မ့မ့ၢ်တၢ်မံၤဒုနီၤ ဒီးတၢ်ဘီဒုတစိၤအခံစိၤဒီး ပှၤဆွံနုာ်န့ၢ်အီၤဝံၤတဘျီညါန့ၣ် ဒီးဝဲဘါလီၤဝဲဒၣ်နတဲဖုသီခါန့ၣ်, ဘါလီၤဝဲဒၣ်ဖုသီခါဝံၤတဘျီညါန့ၣ်ဒီး အဝဲဟးထီၣ်ဒီးအဝဲစံၣ်လီၤက့ၤလၢနတဲဖၠါတဖျၢၣ်န့ၣ်အပူၤလံနီၤ. ဝဲစံၣ်လီၤက့ၤဒၣ်လၢနတဲဖၠါတဖျၢၣ်န့ၣ်အပူၤဒုနီၤ ဝဲထွဲလီၤတထံၣ်ညါန့ၣ်ဒီး ဝဲထွဲဒၣ်လၢနတဲလၢပှၢ်ခိၣ်လၢပှၢ်ပူၤန့ၣ်နီၤ, ပှၤတထံၣ်ညါန့ၣ်နီၤ ဝဲလဲၤနုာ်ဒၣ်လၢနတဲပှၢ်ဖးဒိၣ်ပူၤနီၤ လၢပှၤလဲၤတတုၤပှၤက့ၤတတုၤဘၣ်န့ၣ်နီၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ မ့ၢ်ဘၣ်ဃးလၢနတဲထိၣ်ဖိလံၣ်ဖိနီၤ တၢ်ဖိတၢ်လံၤဒုနီၤ တၢ်အၢတၢ်သီဒုနီၤ ကိးသီၣ်ညီပှဲၤ နတဲပှၢ်တဘ့ၣ်န့ၣ်အပူၤန့ၣ်နီၤ, ပှၤနတဲဒ်သိးလၢကၠီၤကၢၣ်ဒိၣ်န့ၣ် ဝဲဟးခးသံလၢ်ဖဲန့ၣ်ဒု နတဲတနံၤဘၣ်တနံၤနီၤ တနံၤဘၣ်တနံၤ, ဒ်သိးလၢနတဲတၢ်တနံၤနီၤ ဝဲဟးစၢ်တၢ်ဖဲပှၢ်တဘ့ၣ်န့ၣ်အပူၤန့ၣ်, ဝဲဟးစၢ်တၢ်ဖဲပှၢ်တဘ့ၣ်န့ၣ်အပူၤန့ၣ်ဒုနီၤ ဝဲထံၣ်ဝဲဒၣ်လၢ နတဲသ့ၣ်တခိၣ်ယ့ၣ်နီၤ, သ့ၣ်တခိၣ်န့ၣ်နီၤ မ့မ့ၢ်လၢအသူအသၣ်န့ၣ်ဒုနီၤ ဘၣ်ဒီးဒုတၢ်ဖိတၢ်လံၤဒုအီၣ်ယ့ၣ်နီၤ, ပှၤကူပှၤကညီဒုဘၣ်ဒီးကအီၣ်ဝဲဒၣ်ယ့ၣ်နီၤ, တထံၣ်ညါန့ၣ် ဝဲကွၢ်ဒၣ်န့ၣ်အံၤ ဒီးမ့ၢ်သးအီၣ်ဝဲဒၣ်နီၤ, မ့ၢ်သးအီၣ်ဝဲဒၣ်သ့ၣ်န့ၣ်နီၤ ထီၣ်ဝဲဒၣ်တမုာ်ဘၣ်နီၤ, ထီၣ်ဝဲဒၣ်တမုာ်ဘၣ်ခိၣ်ဃိန့ၣ် ဒီးဝဲဆ့ၣ်နီၤအိၣ်ခိးဒၣ်လၢသ့ၣ်ခီၣ်ထံး ဒ်သိးလၢအဖံတဲအီၤန့ၣ်နီၤ, ဝဲဆ့ၣ်နီၤအိၣ်ခိးဒီးဝဲပာ်လီၤဒီးနတဲဒီးတၢ်ဒိးစိဒၢဖျၢၣ်န့ၣ်ဖဲန့ၣ် ဝဲအိၣ်ခိးဒၣ်လၢအတၢ်လီၤတဲာ်နီၤ, တၢ်နအိၣ်ခိးလၢလီၤတဲာ်ဒုနီၤ ပှၤရၤဧၢ လီၤတဲာ်ကန့ၢ်ဝဲလဲၣ်နီၤ, ဝဲအိၣ်ခိးအိၣ်ခိးနီၤ ဒ်သိးလၢနတဲတၢ်ဖိတၢ်လံၤဧါနီၤ, မ့မ့ၢ်တၢ်မံၤမံၤန့ၣ် ကဲဒၣ်ဒ်သိးလၢတၢ်အၢနီၤ, တၢ်အၢတဒူၣ်န့ၣ် ဝဲဟဲဒီးယ့ၣ်နီၤ, တၢ်အၢတဒူၣ်န့ၣ်ဝဲဟဲဒီးဝဲကွၢ်ဒၣ်ဒီး အ့ၣ်ဟ့ဒီးပှၤတဂၤဒီးနီၤ, ဆ့ၣ်နီၤအိၣ်မးဖဲသ့ၣ်ခီၣ်ထံးဒီးနီၤ အဲၣ်ဒိးအီၣ်တၢ်သူတၢ်သၣ်ဒီးကစၢ်ထီၣ်အီၣ်ပှၢ်အီၤမးနီၤ, ဝဲတထီၣ်အီၣ်ဝဲဒၣ်ယ့ၣ်ဘၣ်, ဝဲဆ့ၣ်နီၤအိၣ်ခိးဒၣ်ဖဲန့ၣ်ဒုဃဲဃဲနၤနီၤ, ပှၤနီၤ တၢ်အၢကွၢ်ကွၢ်အ့ၣ်ဟ့, ကွၢ်ဒုနီၤ တဘၣ်မဲာ်တဘၣ်နးလၢၤဘၣ် တဲဝဲတၢ်ယၤဒုနီၤ တၢ်တလၢတၢ်တလ့ၣ်လံ, မ့မ့ၢ်သးအီၣ်ဒီးနီၤ ထီၣ်အီၣ်ဝဲမ့ၢ်မူၤမ့ၢ်နီၤ, တထီၣ်အီၣ်ဘၣ်ဆ့ၣ်နီၤအိၣ်ခိးယၤန့ၣ် ပှၤတထံၣ်ညါဒုတၢ်အၢသ့ၣ်တဖၣ်န့ၣ်နီၤ, လဲၤဃီၤဝဲဒၣ်န့ၣ်နီၤ, လဲၤဃီၤဝဲဒၣ်န့ၣ် ပှၤနီၤ တထံၣ်ညါဒုလဲၤဘ့တၢၤဝဲဘၣ်ဃးလၢ တၢ်သူတၢ်သၣ်သ့ၣ်တဖၣ်န့ၣ်နီၤ, လဲၤဘ့တၢၤဝဲဒၣ်ခဲလၢာ်ကၠီပျီနီၤ, လဲၤဘ့တၢၤဝဲဒၣ်ခဲလၢာ်ကၠီပျီန့ၣ် တၢ်အၢသ့ၣ်တဖၣ်န့ၣ်နီၤ ဝဲက့ၤလၢအလီၢ်န့ၣ်နီၤ, က့ၤလၢအလီၢ်န့ၣ် ကၠီၤကၢၣ်ဒိၣ် နတဲကၠီၤကၢၣ်ဒိၣ်န့ၣ်နီၤ ဝဲတအီၣ်ဘၣ်နတဲတၢ်သူတၢ်သၣ်လၢၤဘၣ်, ဝဲတအီၣ်ဘၣ်လၢၤဘၣ်တဘျီညါန့ၣ် ဒီးဝဲမၤတသ့မၤတဘၣ်နီၤ ဝဲတဲပိၢ်တဲအါဘၣ်နီၤ, တဘၣ်တၢ်နီတမံၤဘၣ်, ဖဲန့ၣ်ဆၢကတီၢ်နီၤ ဝဲဃိထီၣ်ဒီးအဝဲစဲးလဲၤဒီးလီၤနီၤ, အဝဲလဲၤလဲၤလဲၤတၢ်န့ၣ်ဒု ဝဲလဲၤတုၤဒီးလၢ နတဲပှၢ်လၢဂၤတဘ့ၣ်ဒီး အဝဲလဲၤတုၤဒီးဝဲဒၣ်လၢနတဲလၢပှၢ်လၢဂၤတဘ့ၣ်န့ၣ်နီၤ အဝဲဟးစးကွၢ်တၢ်ဖဲန့ၣ်ဃဲ ဃဲဃဲနီၤ, ဝဲဟးကွၢ်ဟးကွၢ်နီၤ ဝဲထံၣ်ဒီးဝဲဒၣ်လၢနတဲ သၣ်ကဘျံးဖးဒိၣ်န့ၣ်တခိၣ်နၤနီၤ, ဝဲထံၣ်ဒီးဝဲဒၣ်လၢသၣ်ကဘျံးဖးဒိၣ်တခိၣ်န့ၣ် ဘၣ်ပိာ်ဒီးဝဲဒီး ယကဆ့ၣ်နီၤအိၣ်ခိးအီၣ်ညီဖဲဒ်နီၤ, အံၤဒီးဟးလၢပှၢ်ခိၣ်လၢပှၢ်ပူၤနီၤ တအီၣ်ဘၣ်မ့ၤတအီၣ်ဘၣ်ထံဒီးဘၣ်ပိာ်လဲၣ်ဝဲဒီး ကအိၣ်ခိးညီဖဲဒ်အသူသၣ်ဒုးကဘၣ်လီၤတဲာ်ဒၣ်ဟီဟ့နီၤ, ဝဲအိၣ်ခိးဒီးဝဲဒၣ်ဖဲန့ၣ်နီၤ, အဝဲအိၣ်ခိးအိၣ်ခိးအိၣ်ခိးတညီတစ့ၢ်ဖိယဲနီၤ, အိၣ်ခိးအိၣ်ခိးတစ့ၢ်ဖိန့ၣ် ဒီးတၢ်သူတၢ်သၣ်သ့ၣ်တဖၣ်နီၤ ဖးဆဲးအဲၣ်ညါ, တလီၤတဲာ်ညီနတဲနီတဖျၢၣ်ဘၣ်နီၤ, ပှ့ၢ်တထံၣ်ညါဒီးတၢ်လၢ်လဲၣ်နီၤ, ကၠီၤကၢၣ်ဒိၣ်ဒီးအိၣ်ခိးညီတမုၢ်ထူၣ်လံဒီး အ့ၣ်ဟ့ဒီးကလဲၣ်ခီလဲၣ်နၤ, အိၣ်ခိးညီန့ၣ်ညီတမုၢ်ထူၣ်လံဒီးသူသၣ်ဒီးတလီၤတဲာ်ဒံး, ပှၤတထံၣ်ညါဒီးမၤတသ့မၤတဘၣ်ဘၣ်နီၤ, ပှၤနီၤဒ်သိးလၢတၢ်အၢနီၤ, ဝဲဟဲဒီးတဒုလီၤ, ဝဲဟဲတဒုလီၤတၢ်လၢတၢ်အၢတဒုန့ၣ်, ဝဲဟဲဟဲဒီးဝဲထံၣ်ဒၣ်လၢနတဲကၠီၤကၢၣ်ဒိၣ်န့ၣ် ဆ့ၣ်နီၤဝဲဒၣ်ဖဲသ့ၣ်ခီၣ်ထံးန့ၣ်နီၤ, ဆ့ၣ်နီၤဝဲဒၣ်ဖဲသ့ၣ်ခီၣ်ထံးတဘျီညါနၤ ဝဲကွၢ်ဒီးအ့ၣ်ဟ့ဒီးပှၤတဂၤဒီးကလဲၣ်ခီလဲၣ်နၤ, အိၣ်ဒီးဆ့ၣ်နီၤအိၣ်မးဖဲသ့ၣ်ခီၣ်ထံးအံၤ, ဒီးဆိကမိၣ်လၢကထီၣ်အီၣ်ဘၣ်ဃးလၢတၢ်သူတၢ်သၣ်ဒီး ယတထံၣ်ဒီးထီၣ်ဝဲဒၣ်ယဲၢ်ဘၣ်, အပာ်လီၤမၤဒၣ်အစိဒၢတဖျၢၣ်ဒီးဖဲန့ၣ်, ဝဲကွၢ်ကွၢ်နီၤ ဝဲခိးလၢမုၢ်ဘၣ်နီၤ, မုၢ်ဘၣ်ဒီးအ့ၣ်ဟ့ဒီးပှၤတဂၤဒီးတက့ၤဒံးကလဲၣ်နၤ တထံၣ်ညါဒီးတၢ်အၢတဒုနီၤ, ဝဲသူၣ်ပှံၤထီၣ်ဝဲသးပှံၤထီၣ်ယဲနီၤ ဝဲကွၢ်ဃီနီၤ ဝဲလဲၤထီၣ်ဒၣ်လၢနတဲသ့ၣ်ခံနီၤ, ဘၣ်ဃးလၢနတဲသးကဘျံးသၣ်သ့ၣ်တဖၣ်န့ၣ်နီၤ, ဝဲဘ့ဒီးတၢ်ဝံၤ ဝဲဘ့ဒီးတၢ်ဝံၤနီၤ ပှၤကၠီၤကၢၣ်ဒိၣ်ဒီးကွၢ်ကၠိထီၣ်ဝဲဒၣ်ယဲန့ၣ်နီၤ, ကၠီၤကၢၣ်ဒိၣ်ကွၢ်ကၠိထီၣ်ဝဲဒၣ်ကန့ၣ်ဒုနီၤ တဲပိၢ်တတဲအါတၢ်ဘၣ်, ကၠီၤကၢၣ်ဒိၣ်နီၤ အိၣ်ဝဲဃဲနီၤ ဝဲဘ့တၢ်ဝံၤဘ့တၢ်ဝံၤ, အိၣ်ညီတဖျၢၣ်ဖိန့ၣ်ဒု အဝဲဘ့တၢ်ဝံၤဒၣ်လၢနီၤ, အဝဲဘ့တၢၢ်ဝဲဒၣ်လၢတဘျီညါနီၤ ဒ်သိးလၢတၢ်အုးတဒုန့ၣ်ဒုး အဝဲသးမုာ်လီၤ. အဝဲဟးက့ၤလီၤနီၤ ပှၤ ကၠီၤကၢၣ်ဒိၣ်န့ၣ် မၤတဘၣ်ဘၣ်နီၤ. တၢ်ဒုး ပှၤတၢ်ဒုးမၤတသ့မၤတဘၣ်ဘၣ် ကမ့ၢ်လၢတၢ်တဒုးအီၣ်သးဘၣ်လီၤနီၤ. အဝဲဟးထီၣ်ဒီးဝဲလဲၤဒီးလၢကျဲတကုာ်, ဝဲလဲၤဒီးဒၣ်လၢကျဲတကုာ်နီၤ မုၢ်ဟါလီၤန့ၢ်အီၤကယီကယီလံ. တုၤလၢမုၢ်ဟါလီၤန့ၢ်အီၤကယီကယီတဘျီညါန့ၣ်ဒုး ပှၤအံၤ တဲဝဲသးကဘၣ်မံတ့ၢ်ညီဖဲလီၤ. သးလဲၤတကဲသးဟးတကဲလၢၤဘၣ် ဒီးဝဲမံတ့ၢ်ညီဖဲန့ၣ်တနၤနီၤ. ဝဲမံတ့ၢ်ညီဖဲန့ၣ်တနၤန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤဝဲဟးစးဒၣ်လၢ နတဲထံကျိကပၤန့ၣ်, ဝဲဟးစးဒၣ်လၢထံကျိကပၤတဘျီညါန့ၣ်ဒီး ဝဲထံၣ်ဒီးဝဲလၢသးမုၢ်စုတခိၣ်နီၤ. အ့ဟ့ၣ် သးမုၢ်စုတခိၣ်ဒီးသးမံဘီပာ်နီၤ ထိၣ်ဖိလံၣ်ဖိဒုးအီၣ်မးဒီဒူၣ်ဒီထၢဒီး ပှၤတၢ်ဒုးဘၣ်ဒီးဒုး ယကဘၣ်အိၣ်ခိးဖဲတထံၣ်ဒီး ယအိၣ်ခိးတၢ်ဒုးနီၤ တသီကျဲခံသီကျဲလံ ဒီးယတအီၣ်ဘၣ်တၢ်သူတၢ်သၣ်ဒုးနီတမံၤတဘၣ်. နီၤဝဲအိၣ်ခိးအိၣ်ခိးတၢ်ဒုးနီၤ အိၣ်အိၣ်ဒီးတၢ်လီၤတဲာ်ညီတဖျၢၣ်, အတၢ်လီၤတဲာ်တဖျၢၣ်န့ၣ် ဝဲပာ်လီၤဒၣ်လၢအစိဒၢပူၤဒုးဃဲနီၤ. ပှၤအိၣ်ခိးတၢ်ဒုးအိၣ်ခိးတၢ်ဖးကဲနတဲကၠီၤကၢၣ်ဒိၣ်နီၤ. ဝဲအိၣ်ခိးအိၣ်ခိးလၢမုၢ်ထူၣ်ဒီးန့ၣ် ဘၣ်ဒီးလၢနတဲတၢ်အုးန့ၣ်နီၤ ကဟဲလီၤအီထံဟဲလီၤအီနိယၤဒီးနီၤ လၢထံဖိကျိပူၤန့ၣ်နီၤ. ဟဲလီၤအီထံဟဲလီၤအီနိဒီး ဝဲကွၢ်ကၠိဒီးဝဲထံၣ်ဒီး နတဲပှၤတဂၤန့ၣ်နီၤ, ဝဲထံၣ်ဒီးနတဲကၠီၤကၢၣ်ဒိၣ်န့ၣ်, ဝဲထံၣ်ဒီးကၠီၤကၢၣ်ဒိၣ်တဘျီညါန့ၣ် အဝဲကွၢ်ထံကွၢ်ထံအ့ဟ့ၣ် ဒီးပှၤတဂၤဒုးမၤယဲမတၤဒုးလဲၣ်နီၤ, ဆ့ၣ်နီၤအိၣ်ညီဖဲသ့ၣ်ခီၣ်ထံးန့ၣ်ဒီးတပိၢ်တတဲတသီတသဲဒီး ပှၤနီၤ တၢ်ဒုးဝဲကွၢ်ကွၢ်ကွၢ်ပှၤအံၤ ကွၢ်တမုာ်ဘၣ်တဲဝဲ, အဲၣ်ဒိးအီၣ်ဒီးထီအီၣ် အဲၣ်ဒိးအီၣ်ဒီးအိၣ်ခိးလဲၤလိာ်ဖဲန့ၣ်ဒီး နအီၣ်ဘၣ်ကန့ၢ်ဧါ တဃၣ်ညါအံၤနီၤ. ပှၤနီၤ တၢ်အုးတဒုန့ၣ်နီၤ အဝဲလဲၤထီၣ်လီၤ ထီၣ်တရူးလီၤဒၣ်န့ၣ်နီၤ တရူးနီၤ ဘ့တၢ်ဝံၤဘ့တၢ်ဝံၤနီၤ ပှၤဖဲန့ၣ်ဆၢကတီၢ်ဒီး ဝဲလီၤတဲာ်ညါပှဲၤ နတဲကၠီၤကၢၣ်ဒိၣ်နီၤ အစိဒၢပူၤနီၤ လီၤတဲာ်ညီပှဲၤပှဲၤလီၤနီၤ. ဝဲတထံၣ်ညါန့ၣ် ဒီးကၠီၤကၢၣ်ဒိၣ်နီၤ အုနီၤ ဝဲဆ့ၣ်နီၤအီၣ်ဒၣ်ဖဲန့ၣ်ဒုးဃဲ ဃဲဃဲနီၤ. အဝဲအီၣ်အီၣ်တကၠိဖိဒီးနီၤ ပှၤအံၤ ဒီးတၢ်အုးတဒုကွၢ်ဒီးနီၤ တဘၣ်မဲာ်တဘၣ်နါဘၣ် ပှၤတဂၤဒုးယတရူးဒီးလီၤတဲာ်လၢတၢ်ပူၤသ့ၣ်တဖၣ်ဒီး ဝဲအီၣ်ဝဲဝံၤဒီး အီၣ်ဝဲဝံၤဒီးထီၣ်အီၣ်ဒၣ်တမုာ်ကလဲၣ်ခီလဲၣ်နီၤ တၢ်အံၤဒုး ပှၤတထံၣ်ညါန့ၣ် ဒီးတၢ်အုးတဒု တၢ်ဒုးယမ့ၢ်ယကဘၣ်လဲၤသံကွၢ်တစဲးဖိဒီးပှၤဒုး ယမ့ၢ်တလဲၤသံကွၢ်ဘၣ်ဒုးနီၤ တသ့ဘၣ်နီၤ. တထံၣ်ညါန့ၣ်နီၤ တၢ်အုးတဒုန့ၣ်နီၤ အဝဲဟဲဃီၤဒၣ်လၢနတဲကၠီၤကၢၣ်ဒိၣ်အိၣ်န့ၣ် အဝဲဟဲဃီၤဝဲဒၣ်လၢကၠီၤကၢၣ်ဒိၣ်အိၣ်တဘျီညါန့ၣ်နီၤ အဝဲဟဲကးဒၣ်ကၠီၤကၢၣ်ဒိၣ်န့ၣ် ဒီးတဲဝဲတမ့ၢ်ဘၣ်အံၤ ဒီးနဲဒၣ်တဂၤဒီးယထံၣ်နၤဒုးနီၤ တဘျီခံဘျီပှဲၤထီၣ်သၢဘျီလံ ဒီးယထံၣ်နအိၣ်မးလၢသ့ၣ်ခီၣ်ထံးဒုးလဲၤလိၤ ဒီးနအိၣ်ခိးအံၤမနုၤဒုးလဲၣ်နၤတဲဝဲ. တဒံးဘၣ်အဂၤဘၣ်အံၤ သးန့ၣ်နီၤ ဆိကမိၣ်လၢသးတမၤဟးဒဲးတိၤဒဲးဘးတၢ်ဘၣ် ဒီးသးကမၤတၢ်ဂ့ၤတကပၤလီၤနီၤ. သးကမၤဘၣ်ဃးလၢတၢ်ဂ့ၤတၢ်ဝါခဲလၢာ်လီၤ. ဘၣ်ခိၣ်ဃိန့ၣ် တုၤလၢနီၤ တၢ်သူတၢ်သၣ်န့ၣ် သးတထီၣ်အီၣ်ဘၣ်နီၤ. သးတထီၣ်အီၣ်ဘၣ်န့ၣ် သးကအိၣ်ခိးတုၤလၢအတၢ်သၣ်မ့ၢ်လီၤမးဒီး သးမ့ၢ်ဘၣ်အီၣ်ဒီးသးကအီၣ်လီၤ. သးမ့ၢ်ဘၣ်ထီၣ်လၢသးနီၢ်ကစၢ်ဒုးသးတထီၣ်ဘၣ်. အ့ဟ့နီၤ တဲဝဲ ဒီးမ့ၢ်ဝဲလဲၣ်နီၤ နကဟးမၤက့ၤထဲတၢ်ဂ့ၤတၢ်ဝါလဲၣ်တဲဝဲ. သးကမၤက့ၤထဲတၢ်ဂ့ၤတၢ်ဝါလီၤနီၤ. မ့ၢ်ဘၣ်ဃးလၢတၢ်ဒဲးတူၤတၢ်ဒဲးဘးသ့ၣ်တဖၣ်န့ၣ်နီၤ သးပျံၤဒိၣ်မး တဲဝဲ သးမၤတဘူၣ်ဘၣ်. အခိၣ်ဃိန့ၣ်နီၤ သးဟးမၤက့ၤထဲဘၣ်ဃးလၢတၢ်ဂ့ၤလီၤ. ပှၤတၢ်အုးတဒုန့ၣ် တၢ်တဲအီၤဒီးဖဲလဲၣ်နၤ တၢ်ဒဲးတူၤတၢ်ဒဲးဘး အကဲဒၣ်မတၤဒုအဒဲးတူၤဒဲးဘးလဲၣ်နၤ နတဲဒၣ်တခါဒုးယနၢ်ဘၣ်ပၢၢ်လဲၣ်နၤတဲဝဲ. တၢ်လၢတၢ်ဒဲးဘးန့ၣ် အမၤသးဒ်လဲၣ်နၤတဲဝဲ ယဘၣ်ထံၣ်ဘၣ်သ့ဘၣ်နီတဘျီလဲၣ်နၤ နတဲဒၣ်တခါအံၤတဲဝဲ. တၢ်လၢတၢ်ဒဲးဘးန့ၣ်ဒုးနီၤ အုနီၤ နမ့ၢ်ဃုခါဒုးနထံၣ်ခါလီၤနီၤ လၢတၢ်ဂ့ၤတၢ်ဝါန့ၣ် နမ့ၢ်ဃုဖဲလဲၣ်ဃုန့ၣ် ဝဲတဟဲအိၣ်နၤနီတဘျီဘၣ်တဲဝဲ. ဖဲလဲၣ်နၤတဲဝဲ ယကဟးဃုပၠးဒ် မၤတဂ့ၤနီၤ ဝဲတဲဒၣ်တၢ်အုးတဒုမၤတဂ့ၤတဲဝဲ. တၢ်လၢတၢ်ဒဲးဘးန့ၣ်နီၤ မၤတဂ့ၤ တမ့ၢ်တၢ်ဂ့ၤတမ့ၢ်တၢ်ဝါဘၣ်. တၢ်လၢတၢ်ဒဲးဘးန့ၣ် အကဲဒၣ်လၢရၤမ့ၣ်အူတဲဝဲ. မၤဘူးတဂ့ၤ အခိၣ်ဃိန့ၣ်ဒီး ခါက့ၤန့ၣ်ဒုး သးဝဲဒၣ်န့ၣ် သးမၤဘၣ်ဃးလၢတၢ်ဂ့ၤတၢ်ဝါတကပၤဒုးခဲလၢာ်လီၤ. အါ တဲဝဲသးအဲၣ်ဒိးမၤဝဲဒုး တဲဝဲနဃုန့ၢ်ယၤဒံး ယအဲၣ်ဒိးထံၣ်ခါအံၤလဲၣ်နီၤ. ပှၤတထံၣ်ညါဝဲန့ၣ် ဒ်သိးလၢနတဲကၠီၤကၢၣ်ဒိၣ်န့ၣ်နီၤ တၢ်တဲအီၤမၤတဂ့ၤနီၤ. ပှၤဝဲဟဲကးဝဲဒၣ်တဲတနံၤနံၤနီၤ နဝဲဟဲကးလၢနတဲကၠီၤကၢၣ်ဒိၣ်န့ၣ်နီၤ. ခံနံၤနံၤနီၤ နဝဲဟဲကးလၢကၠီၤကၢၣ်ဒိၣ်န့ၣ် ကၠီၤကၢၣ်ဒိၣ်တဲအီၤဒီး ပှၤအံၤ ဒီးနမ့ၢ်ကးယၤလၢတၢ်ဂုၤတၢ်ဂၤဒုးနီၤ ယတဲနၤဒုးကမုာ်ဧါဒုးတဲဝဲ. နဟဲကးတလိၣ်လီၢ်လီၢ် တလိၣ်လီၢ်လီၢ်ဒီးတၢ်ဒဲးတူၤဒီးတၢ်ဒဲးဘးတဲဝဲ. ပှၤအံၤ ယတဲဃုာ်ယတဲဂီၢ်နၤဘျဲလံတဲဝဲ. တဲဃုာ်နၤတကဲလၢၤဘၣ် နအါတဲဝဲ နကဘၣ်တဲဝဲဒုးတဲဝဲ. ပှၤနမ့ၢ်တတဲဘၣ်ဒုး တကၠိၢ်ဖိဒီးယမၤသံနၤဒၣ်ဟီတဲဝဲ. ဒီးနမ့ၢ် ဒီးတဲဝဲနမ့ၢ်မၤသံယၤန့ၣ် အကဲထီၣ်နတၢ်ဒဲးဘးလံဧါန့ၣ် တဲဝဲ တမ့ၢ်ဘၣ် တမ့ၢ်ဘၣ် နဟးတဲကြီ နဟးခံအူကြီယၤန့ၣ်ဒီး တဲဝဲ နလဲၤဃုန့ၢ်ယၤလၢနကစၢ်န့ၣ် တဲဝဲ, ယအဲၣ်ဒိးထံၣ်ခါန့ၣ်လီၤ တဲဝဲ, ယအဲၣ်ဒိးထံၣ်ခါန့ၣ်လီၤ တဲဝဲ. ပှၤမ့ၢ်မၤသးယၤလဲၣ်နၤ ယအဲၣ်ဒိးပာ်ဃုာ်ပၠးဒီးအထံနၤနီၤ. ပှၤနတဲတၢ်အုးတဒုန့ၣ် ဝဲတၢ်လီၤအသးတပှၢ်ယံလီၤနီၤ. ကၠီၤကၢၣ်ဒိၣ်နီၤ တတဲပိၢ်တဲအါအီၤဘၣ်. ကၠီၤကၢၣ်ဒိၣ်န့ၣ် အိၣ်ဝဲဒၣ်လၢအကစၢ်ကျိာ်နီၤ ပှၤနီၤ အဝဲဟဲကးဟဲမၢနီၤ ဟဲကးဟဲမၢနီၤ. ဒ်သိးလၢကၠီၤကၢၣ်ဒိၣ်နီၤ ကနၣ်ဝဲတကဲတကိးလၢၤယဒီး အ့ဟ့ဒီး ပှၤတဂၤဒုနီၤ တနံၤနံၤဒီးဟဲကးဒၣ်ကါအံၤ ခံနံၤနံၤဒီးဟဲကးဒၣ်ကါအံၤနီၤ. အ့ ယတဲဆၢက့ၤဘၣ်ကဲဘၣ်ကီလဲၣ်လဲၣ်နီၤ တၢ်ကါအံၤဒု ပှၤအံၤ ဒီးပတဲအီၤဝံၤလံဒီးနီၤ ပှၤတၢ်တနံၤန့ၣ်နီၤ ဝဲသးတမုာ်ဒံးဘၣ်နၤ တၢ်အုးတဒုန့ၣ် အဝဲသးတမုာ်ဒံးဘၣ်ဒုနီၤ အဝဲဟဲဒီးလံနီၤ. အဝဲဟဲဒၣ်လၢ နတဲကၠီၤကၢၣ်ဒိၣ်န့ၣ်နီၤ ဝဲဟဲဝဲဒၣ်လၢကၠီၤကၢၣ်ဒိၣ်တဘျီညါန့ၣ်နီၤ အဝဲဟဲကးဒၣ်ကၠီၤကၢၣ်ဒိၣ်န့ၣ် ပှၤတဲဝဲ နၤဒု က့ၤဃုန့ၢ်ဝဲယၤတထံၣ်ဧါနၤ ဝံသးစူၤလီၤတဲဝဲ. ယအဲၣ်ဒိးထံၣ်ပၠးတဘျီလဲၣ်တဲဝဲ ယထံၣ်ဘၣ်ဒုနီတဘျီဘၣ်တဲဝဲ ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ နက့ၤဃုန့ၢ်ယၤဒုကသ့ယဲဧါတဲဝဲ. ပှၤနီၤ ဝဲမၢမးမၢ မၢမးမၢနီၤ ပှၤနတဲကၠီၤကၢၣ်ဒိၣ်နီၤ ကနၣ်တကဲကနၣ်တကီလၢၤဘၣ်အၢ ဒီးတဲဝဲမ့ၢ်တမံၤမ့ၢ်တမံၤဒီး လၢဂီၤမးသးကက့ၤဃုနၤဒံး ဘၣ်ဃးလၢတၢ်ဒဲးဘးန့ၣ်တဲဝဲ. က့ၤဃုန့ၢ်ယၤမ့ၢ်ချ့အီၤတဲဝဲ. ပှၤအံၤ က့ၤဃုနၤချ့ချ့ဒုက့ၤတသ့ဘၣ် ဘၣ်က့ၤတၢ်ဒုးဘၢၣ်စၢၤဒုအိၣ်ညီတစဲးဖိညါတဲဝဲ. ကဘၣ်က့ၤမံတ့ၢ်ညီလၢနတနၤ မ့ၢ်ဝံၤမးဒီးမ့ၢ်ဘၣ်ဟဲဒီးသးကဟဲကၠီၤန့ၢ်နၤတဲဝဲ. တဲဝဲဟဲကၠီၤတထံၣ် အဲၣ်ဒိးထံၣ်ညါတကဲလၢာ်လံ တဲဝဲတထံၣ်ဘၣ်ဒုနီတဘျီဒံးဘၣ်. ဒီးတဲဝဲမ့ၢ်တမံၤမ့ၢ်တမံၤနီၤ ပှၤသးက့ၤဃုနၤဒ်ကးလၢရ့အီၤတဲဝဲ. တဲဝဲမ့မ့ၢ်ကးန့ၣ်အီၤန့ၣ် ဒီးသးတကးလၢၤဘၣ်. ပှၤတထံၣ်ညါန့ၣ် တဲကၠီၤကၢၣ်ဒိၣ်နီၤ ဖဲတၢ်တနၤဒီး ဝဲမံဘၣ်က့ၤဝဲအ့အ့စ့စ့နီၤ မံဘၣ်အ့အ့စ့စ့သ့ၣ်န့ၣ်နီၤ တၢ်အုးတဒုနီၤ ဆဲးတိတိဆဲးခွဲးခွဲးအဒီနၤနီၤ ပှၤမံဘၣ်ဒၣ်စ့တပံၤဒိၣ်ဒိၣ်မးနီၤ. တၢ်ပှၤတဂၤဧၢ ပှၤမံချုးဝဲလဲၣ်နီၤ တၢ်အိၣ်ဃိတမုာ် တၢ်အိၣ်ဃဲတမုာ် တၢ်ခွဲးဃိးတၢ်လဲအံၤထံလဲဘၣ်ထံနီၤ တၢ်ဘၣ်ကၠီၤကၢၣ်ဒိၣ်ဘျဲးမးယဲလီၤနီၤ. လၢမုၢ်ဆ့ၣ်ထီၣ်န့ၣ်နီၤ ကၠီၤကၢၣ်ဒိၣ်တၢ်တဲအီၤကဲ အဒုးသးကက့ၤလီၤတဲဝဲ နအိၣ်ခိးယၤဖဲအံၤနီၤတဲဝဲ. က့ၤမ့ၢ်ချ့အီၤတဲဝဲ နက့ၤနမ့ၢ်လီၤမၢ်ဒုနီၤ ယမ့ၢ်ထံၣ်ဒီးနၤလၢခံဒုနီၤ ယကကၢၣ်ဘ့ၣ်ဒံးတဲဝဲ. သးတလီၤမၢ်ဘၣ်တဲဝဲ သးတလီၤမၢ်ဘၣ် သးက့ၤမ့ၢ်ဝံၤအီၤန့ၣ် သးဟဲဒၣ်တၢ်လီၤနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ဒီးတဲဝဲနမ့ၢ်ဟဲဒုဂ့ၤလံ. တထံၣ်ညါန့ၣ် တဲကၠီၤကၢၣ်ဒိၣ်နီၤ ဝဲဝံၤဒၣ်က့ၤဒၣ်ဒီးအစိဒၢတဖျၢၣ်နီၤ ဒီးအထၢၣ်တဖျၢၣ် အဝဲဟးက့ၤဝဲဒၣ်န့ၣ် အဝဲဟးက့ၤ ဟးက့ၤနီၤ ပှၤဟးက့ၤလၢကျဲဒုတတုၤတဘၣ်နီၤ. ဟးက့ၤလၢကျဲတတုၤဘၣ်န့ၣ် ဒီးမုၢ်ဟါန့ၢ်အီၤနီၤ. မုၢ်ဟါန့ၢ်အီၤန့ၣ် ဝဲမံတ့ၢ်ဒီးဝဲဒၣ်ဖဲကျဲန့ၣ်တနၤ ဝဲမံတ့ၢ်ဒီးဝဲဒၣ်ဖဲကျဲန့ၣ်တနၤန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အဝဲစဲးဟးက့ၤဒီးဝဲဒၣ်န့ၣ် အဝဲဟးက့ၤ ဟးက့ၤနီၤ အဝဲဟးက့ၤတုၤလၢနတဲဖုသီခါအိၣ်န့ၣ် ဝဲဟးက့ၤတုၤလၢဖုသီခါအိၣ်တဘျီညါန့ၣ်နီၤ ပှၤဟးက့ၤတုၤဒီးန့ၣ် ဘါဝဲဒၣ်ဖုသီခါန့ၣ်နီၤ. ဘါလီၤဝဲဒၣ်ဖုသီခါတဘျီညါန့ၣ် ဒီးဖုစံးအီၤဒီးဖဲလဲၣ်နၤ နလဲၤခါသံလာ်ဒုးဘျဲးလံဧါ, တၢ်ဒုးနလဲၤခါသံလာ်ဒုးဝံၤလံဧါ. ပှၤအံၤ တဲဝဲဖုခါဒုးခါတဝံၤဒံးဘၣ်အံၤနၤ တဲဝဲ ခါဒုးခါတဝံၤဘၣ် လၢပှၢ်တဘ့ၣ်နၤပူၤဒုး တၢ်မၤတံာ်တာ်ယၤအိၣ်ဃိနီၤ. တၢ်မၤတံာ်တာ်ယၤအိၣ်ဃိန့ၣ် ဒီးခါက့ၤန့ၣ်ဒုး တဲဝဲယဘၣ်ဟးက့ၤ ဒီးမတၤဒုးမၤတံာ်တာ်နၤလဲၣ်နၤ တဲဝဲ တၢ်လံၤဖိ တဒံးဘၣ်ဂၤဘၣ် ယတၢ်အုးတဒုန့ၣ် ဒီးပှၤအံၤ တဲဝဲတနံၤနံၤဒီးဟဲကၠါယၤ တဲဝဲ ခံနံၤနံၤဒီးဟဲကၠါယၤ ခိၣ်ဃိန့ၣ်ဒုး တၢ်ဘျဲးထီၣ်ဘၣ်ယၤလံ တဲဝဲ တၢ်ဘျဲးထီၣ်ဘၣ်ယၤခိၣ်ဃိန့ၣ် ဒီးယဘၣ်ဟးက့ၤ တဲဝဲ ဒီးအဟဲကၠါမတၤဒုးလဲၣ်နၤနီၤ. ဒီးဝဲမ့ၢ်လၢယဟးက့ၤဃုနီၤ တၢ်ဒဲးဘးလၢအမိၢ်ပှၢ်န့ၣ်နီၤ တထံၣ်ဘၣ်ဝဲဒၣ်နီတဘျီဘၣ်န့ၣ် တထံၣ်ဘၣ်ဝဲဒၣ်နီတဘျီဘၣ်န့ၣ် ဒီးဝဲမ့ၢ်ယဟးက့ၤဃုန့ၢ်အီၤ ပှၤတထံၣ်ညါန့ၣ် ဖုသီခါန့ၣ် တၢ်တအုလိၣ်ဘၣ် တၢ်ဒဲးဘးအမိၢ်ပှၢ်ဒုးအိၣ်ဒၣ်ဟီအံၤ ဒီးနလဲၤကၠီၤပၠးန့ၢ်အီၤဒီး ဒီးဘၣ်လဲၤကၠီၤလၢမတၤဒုးလီၤဖု တဲဝဲ ဒီးလဲၤကၠီၤလၢနဆွံဖးဘီတဒုန့ၣ် နဆွံဖးဘီတဒုန့ၣ် အိၣ်ဖဲဖၠၣ်ပူၤဒုနီၤ ကျၢၤမးနီၤ ဟးဃုဟးဃးအီၤတပှၢ်ခိၣ်လၢပှၢ်ပူၤန့ၣ် ဟးက့ၤကၠီၤဒီးတၢ်ဖိတၢ်လံၤဒုးမးမးလီၤ တဲဝဲ. မ့ၢ်ဧါ တဲဝဲ. အဘၣ်လဲၣ်နၤ တမ့ၢ် တဲဝဲ လဲၤကၠီၤန့ၢ်အီၤဘၣ်ဃးလၢနီၤ တၢ်ဒဲးဘးအမိၢ်ပှၢ်န့ၣ် လဲၤကၠီၤန့ၢ်အီၤလၢနဆွံဖးဘီတဒုန့ၣ်က့ၤလီၤ. တလိၣ်လၢနလဲၤကၠီၤန့ၢ်အီၤလၢတၢ်ဃၣ်ဃၢၤနီတမံၤဘၣ်. တၢ်မ့ၢ်တၢ်ဒုးဖုဧၢနီၤ ဝဲဆ့ယၤဒုးသၢသီလီၤနီၤ. တၢ်ဆၢကတီၢ်သၢသီန့ၣ် ဒီးယလဲၤလၢအအိၣ်ဒုးကဘၣ်တုၤနီၤ. မ့ၢ်တတုၤဘၣ်န့ၣ် ဒီးဝဲကအီၣ်ကွံာ်ပှၤလီၤ တဲဝဲ. တလိၣ်ဘၣ် လဲၤကၠီၤန့ၢ်အီၤ တဲဝဲ. လဲၤကၠီၤန့ၢ်လၢနဆွံဖးဘီတဒုန့ၣ်က့ၤလီၤ. ဝဲန့ၣ်ဒုးနီၤ မ့ၢ်ထံၣ်ဝဲဒုးပှၤဝဲဒုးနကွၢ်ဂ့ၤလီၤ ဝဲဒုးကဘၣ်တပျုာ်သးဒုးအိၣ်ယၤတဖၠၣ်ဖိညါ တဲဝဲ. ပှၤတထံၣ်ညါန့ၣ်နီၤ ဖုသီခါဒုးနီၤ တဲပၠးဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုးဝံၤလံ. ဖုသီခါတဲပၠးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဝံၤတဘျီညါန့ၣ် လၢမုၢ်ဆ့ၣ်ထီၣ်တဘျီညါန့ၣ်နီၤ အဝဲလဲၤဒိးစိလၢဒူပူၤတဝီပူၤန့ၣ် ဝဲလဲၤဒိးစိလၢဒူပူၤတဝီပူၤဒီး နတဲဒီးဖုသီခါန့ၣ် ဟးက့ၤပၢဝဲဒၣ်စိန့ၣ်နီၤ. ဟးက့ၤပၢစိဒုးဝံၤလံ. ဟးက့ၤပၢစိဝံၤတဘျီညါန့ၣ်နီၤ ဝဲန့ၣ် ဝဲတဲဒီးဖုသီခါန့ၣ် ဖုဧၢ, ဘၣ်ဒီးဒုးယကဘၣ်လဲၤလီၤနီၤ. ဒီးတၢ်လံၤဖိဒီး နတဲဝဲဒီးနမ့ၢ်လဲၤတလဲၤယၤနီၤ တၢ်ကီတၢ်ခဲဒုးတအိၣ်နီတမံၤဘၣ်နီၤ. အဝဲလဲၤန့ၣ်နီၤ အဝဲကိးထီၣ်ဒၣ်ဆွံဖးဘီတဒုနီၤ. အဝဲကိးထီၣ်ဝဲဒၣ်ဆွံဖးဘီတဒုန့ၣ် ဒီးဆွံဖးဘီတဒုန့ၣ် တၢ်ဟဲပျးဝဲဒၣ်အခံန့ၣ် အဝဲဟဲဟဲတၢ်န့ၣ်ဒုးနီၤ မုၢ်ဟါန့ၢ်အီၤလၢကျဲတသီ, မုၢ်ဟါန့ၢ်အီၤလၢကျဲတသီဒီးနီၤ အဝဲမံတ့ၢ်ဝဲဒၣ်ဖဲန့ၣ်တနၤနီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဆွံဖးဘီတဒုဒီးနီၤ ပှၤတၢ်ဒုး ကဘၣ်လဲၤကၠီဖဲလဲၣ် ခဲကိာ်ဒုးတၢ်အုးဒုးမ့ၢ်ထံၣ်ဒီးဝဲဒၣ်ဒုးနီၤ ပှၤဒီးကလူးတဖိးအ့ၣ်ဒီးဝဲတဘျီဃီဒီးနီၤ ခိၣ်ဃိန့ၣ် ဝဲမၤဟိ ဝဲမၤဒၣ်လၢတဲဖိတဖျၢၣ်, ဝဲမၤန့ၢ်ဒၣ်လၢတဲဖိတဖျၢၣ်န့ၣ် ဝဲဆွံနုာ်ဒၣ်လၢတဲတဲဖိဒုးနီၤ. ဝဲဆွံနုာ်ဒၣ်လၢတဲဖိတဘျီညါန့ၣ် ဝဲဟဲပုၢ်ဒၣ်လၢအချၢဃံန့ၣ်, ဝဲဟဲပုၢ်ဝဲဒၣ်လၢအချၢဃံတဘျီညါန့ၣ်ဒုး ဝဲဟဲလံ. အဝဲဟဲဟဲနီၤ ဝဲဟဲတဖျါဖိန့ၣ် တၢ်အုးတဒုန့ၣ်အိၣ်ခိးဒီးပှၤဒီးသူၣ်ဂဲၤတဖးခူဝဲနီၤ. ပှၤတထံၣ်ညါန့ၣ်နီၤ ကၠီကၢၣ်ဒိၣ်န့ၣ်ဝဲဟဲဘိထီၣ်ဘိထီၣ်နီၤ. ပှၤမ့မ့ၢ်လၢအဆွံဖးဘီနီၤ နၢဘၣ်ဒ်နီၤ ကၠိနၢဘၣ်တၢ်အုးတဒုန့ၣ်လံနီၤ. ကၠိနၢဘၣ်တဘျီညါန့ၣ် ဝဲဂဲၤပျုၢ်ဒၣ်လၢတဲတဲပူၤန့ၣ်နီၤ. ပှၤတဲကၠီကၢၣ်ဒိၣ်န့ၣ်နီၤ တၢ်အုးတဒုန့ၣ်ထံၣ်ဒီးန့ၣ် ဖဲလဲၣ်နၤ နဟဲကၠီလံဧါနီၤ. ဘၣ်ဃးလၢတၢ်ဒဲးဘးမိၢ်ပှၢ်န့ၣ်တဲဝဲ, မ့ၢ်ဘၣ်ဃးလၢတၢ်ဒဲးဘးမိၢ်ပှၢ်န့ၣ် တဲဝဲသးဟဲကၠီလံ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ဖဲလဲၣ်နၤ တဲဝဲ သးအဲၣ်ဒိးထံၣ်တဲဝဲ, အိၣ်လၢတဲပူၤတဲဝဲ, အိၣ်လၢတဲပူၤတဲဝဲ. တဲဝဲအိၣ်လၢတဲပူၤတဟဲကၠီလံဒီးနီၤ. ပှၤတထံၣ်ညါန့ၣ်နီၤ ပှၤနီၤ ဝဲဟ့ၣ်လီၤဒၣ်နတဲလၢတၢ်အုးတဒုန့ၣ်, ဝဲဟ့ၣ်လီၤတၢ်အုးတဒုန့ၣ်နီၤ ဝဲတဲဒၣ်တၢ်အုး ပှၤအဒုနီၤ မၤဖဲယမဲာ်ညါရ့နီၤ ဘၣ်ဃးလၢတၢ်ဒဲးဘးသ့ၣ်တဖၣ်န့ၣ်နီၤ သးတအဲၣ်ဒိးထံၣ်ဘၣ် ဒီးလဲၤမၤမ့ၢ်ယံၤတဲဝဲ, လဲၤမၤလၢတၢ်ပျီဖးလဲၢ်ပူၤန့ၣ်နီၤ. တဲဝဲ သးတမၤဘူးဒီးနၤဘၣ်တဲဝဲ, သးကလဲၤမၤလၢဘၣ်ဃးလၢတၢ်ပျီဖးလဲၢ်ပူၤန့ၣ်လီၤတဲဝဲ. ပှၤနီၤ တထံၣ်ညါန့ၣ်နီၤ ဝဲမူထီၣ်ဝဲဒၣ်ဒီးနတဲဒီးဆွံဖးဘီတဒုန့ၣ်, ဝဲမူထီၣ်ဒီးဆွံဖးဘီတဒုန့ၣ်တဘျီညါန့ၣ်နီၤ ဝဲစံၣ်မူစံၣ်မူ ပှၤလဲၤန့ၣ်နီၤ တၢ်ဂဲၤပျုၢ်လၢတၢ်ပူၤဒီး ကူကြီကူကြီကူကြီနီၤ. ပှၤနီၤ တထံၣ်ညါ ဝဲလဲၤကွံလဲၤကွံတုၤလၢတၢ်ပျီဖးလဲၢ်ပူၤလံနီၤ. တုၤလၢတၢ်ပျီဖးလဲၢ်ပူၤတဘျီညါန့ၣ်ဒုနီၤ တထံၣ်ညါန့ၣ် ဝဲပျၢ်လီၤဝဲဒၣ်လံ. အဝဲပျၢ်လီၤဝဲဒၣ်တဘျီညါန့ၣ်နီၤ တၢ်တဖိဒီးတဖိဒီးနီၤ ပှၤတထံၣ်ညါန့ၣ် တၢ်ဖျိးဝဲလၢတဲပူၤတဖၣ်လီၤနီၤ. တၢ်ဖျိးကွံာ်လၢတဲပူၤတဘျီညါန့ၣ် ဝဲနီၤ လၢဝဲထံၣ်ဒီးဝဲဒၣ်နတဲတၢ်အုးတဒုန့ၣ်ဒုနီၤ အဝဲလူတလူ လူတလူ လူတလူ လူတလူနီၤ ဝဲလူလူလူတဖျါဖိနီၤ လူဝဲချုးနီၤ ပအ့ၣ်ဝဲန့ၣ် ခိၣ်သၣ်ဃံန့ၣ်တထံၣ်နီၤ. အ့ၣ်ဒၣ်ခိၣ်သၣ်ဃံတထံၣ်ဒီးန့ၣ်နီၤ တၢ်စံၣ်လီၤလံနီၤ စံၣ်တစံၣ် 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 ဝဲတၢ်အုးတဒုန့ၣ် ဝဲကနၣ်ထံယါလံနီၤ. အဝဲကနၣ်ထံဒၣ်တဘျီညါန့ၣ်နီၤ ဝဲစံၣ်စံၣ်စံၣ်နီၤ ဝဲထံၣ်ဒၣ်လၢသ့ၣ်တခိၣ်ညါနီၤ လၢဝဲထီၣ်သ့ၣ်ခံနီၤ တၢ်အုးတဒုန့ၣ် တဒၣ်တီတီ နတဲခံခိၣ်န့ၣ်နီၤ ခံခိၣ်န့ၣ် ဒီးအမဲာ်န့ၣ်ဒီးတၢ်လီၤမၢ်ယါတကုနီၤ. ဝဲနီၤ တထံၣ်ညါန့ၣ် တၢ်အုးန့ၣ် ဝဲထီၣ်စံၣ်ဒၣ်လၢ နတဲသ့ၣ်ခံနီၤ ကွၢ်လီၤကၠိဒၣ်န့ၣ်နီၤ ဝဲ ပှၤနီၤ မဲာ်သးဒုးသွံၣ်လီၤ ခံဒုးသွံၣ်လီၤ ပှၤဝဲပျံၤဒၣ်လံ နတဲတၢ်အုးတဒုနီၤ ပှၤမ့မ့ၢ်လၢဆွံဖးဘီဒုနီၤ အိၣ်ခိးဖဲသ့ၣ်ခီၣ်ထံးန့ၣ်နီၤ အိၣ်ခိးဒု နဟးက့ၤလီၤတထံၣ်ဝဲဒုနီၤ နဟးက့ၤလီၤဒုနီၤ နဘျးတၢ်ဃီအံၤ ဝဲန့ၣ် ဝဲအိၣ်ခိးအိၣ်ခိးနီၤ ပှၤဆွံဖးဘီဒု အိၣ်ခိးတကဲလၢၤဘၣ်. ဆွံဖးဘီအိၣ်ခိးတကဲလၢၤဘၣ်န့ၣ်နီၤ ဆွံဖးဘီနတဲကၠီကၢၣ်ဒိၣ်ဆွံဖးဘီန့ၣ် ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲကၠီကၢၣ်ဒိၣ်န့ၣ်နီၤ ဟးက့ၤတုၤလၢကၠီကၢၣ်ဒိၣ်အိၣ်တဘျီညါနီၤ ကၠီကၢၣ်ဒိၣ်ဒီးကွၢ်ဒၣ်ဒီး ဆွံတဒုနီၤ ကိာ်ပူၤဒုကဲမးထဲတၢ်သွံၣ်နီၤ ခိၣ်သၣ်ဃံကဲမးဒီးပှၤသွံၣ်ဒီးပှၤသွံၣ်နီၤ ဝဲတထံၣ်ညါန့ၣ်ဝဲန့ၣ် ပှၤနီၤ မ့ၢ်လၢကၠီကၢၣ်ဒိၣ်ဆိကမိၣ်ဒၣ်လၢသးပူၤဃဲ ဝဲဒုတၢ်အုးဒုနကန့ၢ်တၢ်ဒဲးဘးဖဲန့ၣ်တထံၣ်ခံထံၣ်ဧါဒီးနီၤ ပှၤတထံၣ်ညါန့ၣ်လၢမုၢ်ဘၣ်လါဘၣ်န့ၣ်နီၤ တၢ်အုးတဒုဝဲကွၢ်ကၠိလီၤလၢတၢ်ခီၣ်ထံးန့ၣ်နီၤ ဝဲတထံၣ်ဝဲဒၣ်လၢဆွံဖးဘီလၢၤဘၣ်နီၤ ဝဲတထံၣ်ဆွံဖးဘီတဘျီညါန့ၣ် ဒီးဝဲကရီဟးက့ၤလီၤဝဲဒၣ်န့ၣ် အဝဲဟးက့ၤလီၤဟးက့ၤလီၤန့ၣ် ဟးဝဲဒၣ်တကဲလၢၤဘၣ်နီၤ မ့မ့ၢ်လၢနတဲဆွံဖးဘီဒီးနတဲဒီးကၠီကၢၣ်ဒိၣ်န့ၣ် ဝဲအိၣ်ဒၣ်ဖဲန့ၣ်နီၤ ကၠီကၢၣ်ဒိၣ်န့ၣ် အါထိးဒၣ်ဖဲန့ၣ် နတဲတနံၤဘၣ်တနံၤနီၤ တနံၤဘၣ်တနံၤနီၤ ပှၤနီၤ တၢ်အုးတဒုန့ၣ်နီၤ ဖဲတၢ်တသီတၢ်ခံသီန့ၣ်ဒုနီၤ ဝဲတဟဲလၢၤဘၣ်နီၤ လၢဒီဒီနွံနီၤ တဘျီညါန့ၣ်မးန့ၣ်နီၤ ဝဲဟဲပၢၢ်ထီၣ်လံ အဝဲဟဲပၢၢ်ထီၣ်ပၢၢ်ထီၣ်နီၤ ဝဲထံၣ်ဝဲနတဲကၠီကၢၣ်ဒိၣ်လံနီၤ ဝဲထံၣ်ဒၣ်နတဲသီခါကၠီကၢၣ်ဒိၣ်န့ၣ်နီၤ ဝဲထံၣ်ဝဲဒၣ်သီခါကၠီကၢၣ်ဒိၣ်တဘျီညါန့ၣ် ဝဲတဲဘံၣ်ထီၣ်စုနီၤ ဝဲဘါလီၤဒၣ်န့ၣ် ပှၢ်လၢနဆွံဖးဘီဒုနီၤ ကတဘျ့လၢၤနီၤ ကၠီကၢၣ်ဒိၣ်န့ၣ် ဒူဝဲဒၣ်န့ၣ် ကၠီကၢၣ်ဒိၣ်အံၤန့ၣ် ဆွံဖးဘီဒုအိၣ်ဃဲနီၤ ပှၤတထံၣ်ညါန့ၣ်နီၤ တဲသီခါကၠီကၢၣ်ဒိၣ်န့ၣ် အဝဲကးဒၣ်တၢ်အုးန့ၣ် ဒီးဖဲလဲၣ်နီၤ တၢ်ဒဲးဘးမိၢ်ပှၢ်ဒုနထံၣ်ဘၣ်လံဧါတဲဝဲ ပှၤတဲဝဲသးတမၤလၢၤဘၣ် မ့ၢ်ဘၣ်ဃးလၢတၢ်ဒဲးဘးဒီးသးပျံၤလံ တဲဝဲသးပျံၤလံ. ဝ့ၢ် နတၢ်ဒဲးဘးတခါဒုးအ့ၣ်ဟ့ဒီး ပှၤအံၤ နတၢ်ဒုးအ့ၣ်ဒၣ်ဆါရၤဒီး တဲဝဲ, န့ၣ် ပှၤသ့ၣ်ညါဘၣ် ဒီးတၢ်ဒဲးဘးတဲဝဲလၢအဘီမး နသ့ၣ်ညါဧါ, အဘီအသူဧါတဲဝဲ အိၣ်မျိုးမျိုးလီၤ တၢ်လၢတၢ်ဒဲးဘးအံၤတဲဝဲ, နကမၤဒံးဧါတဲဝဲ, အါ မၤတဘူၣ်လၢၤဘၣ်တဲဝဲ မၤတဘူၣ်လၢၤဘၣ် ခါက့ၤန့ၣ်ဒုးတဲဝဲ သးကမၤက့ၤလၢ ဘၣ်ဃးလၢတၢ်ဂ့ၤလၢတၢ်ဝါလီၤနီၤ မ့ၢ်ဘၣ်ဃးလၢတၢ်ဒဲးတူၢ်တၢ်ဒဲးဘးနီၤ လ့ၤတက့ၤသးတမၤလၢၤဘၣ်. အအံၤန့ၣ် ကဲဒၣ်တၢ်ဒဲးဘးအဖိဒံးလီၤနီၤ ကၠီၤကၢၣ်ဒိၣ်ဒီးတၢ်တဲအီၤ, နမ့ၢ်ထံၣ်ဘၣ်လၢ တၢ်ဒဲးဘးဖးဒိၣ်မးန့ၣ် ရၤဒိၣ်နီတမံၤဒံးတဲဝဲ, အအံၤန့ၣ်အဖိဒံးလီၤနီၤ မ့မ့ၢ်တၢ်မံၤမံၤန့ၣ်တၢ်လိာ်ကွဲဒံးလီၤတဲဝဲ, တဲဝဲသးတမၤလၢၤဘၣ် ဝံသးစူၤလီၤ တဲဝဲ လဲၤဃုန့ၢ်သးလၢရ့လၢအဖးဒိၣ်န့ၣ် တဲဝဲသးတမၤလၢၤဘၣ်နီၤ. တၢ်အဒုးန့ၣ်ဝဲပျံၤတၢ်န့ၣ် တဲဝဲပှၤမၤတဘၣ်ဘၣ်တဲဝဲ, အဒုးနီၤ ဖုသီခါဧၢ ခါက့ၤန့ၣ်ဒုးနီၤ သးကပျၢ်က့ၤနခံဒီး သးဖိသးလံၤဒုးနီၤ ခဲလၢာ်လီၤတဲဝဲ, ဖဲလဲၣ်နၤနဖိနလံၤအိၣ်နီၤ တထံၣ်ညါန့ၣ် ဝဲကိးဖှိၣ်က့ၤဒၣ်တဲအဖိအလံၤန့ၣ်နီၤ, ကိးဖှိၣ်က့ၤဒၣ်အဖိအလံၤနီၤ ပှၤနီၤ ဝဲမၤက့ၤဒၣ်လၢတၢ်ဂ့ၤလၢတၢ်ဝါန့ၣ်နီၤ ဖဲန့ၣ်ဆၢကတီၢ်လီၤန့ၣ် ဝဲပျၢ်ဝဲဒၣ်နတဲကၠီၤကၢၣ်ဒိၣ်ခံဒုးပြဲၤနီၤ ကၠီၤကၢၣ်ဒိၣ်န့ၣ်ဟးခးသံလးဖဲန့ၣ် ပှၤတဘ့ၣ်န့ၣ်အပူၤဒုးနီၤ ဟးခးသံလးဒုးနတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်နီၤ ဟးခးသံလးနံၣ်ယဲလးအဝဲန့ၣ် အဝီဒုးဒိၣ်ထီၣ်လံနီၤ အဝီဒိၣ်ထီၣ်တဘျီညါန့ၣ်နီၤ ပှၤအံၤနီၤ ဝဲက့ၤက့ၤလၢနတဲ ဖုသီခါဖးဒိၣ်အိၣ်လီၤနီၤ ဝဲက့ၤက့ၤလၢဖုသီခါဖးဒိၣ်အိၣ်တဘျီညါန့ၣ် ဝဲတဲဝဲဒၣ်နတဲအတၢ်အုးဖိသ့ၣ်တဖၣ်န့ၣ်ကဲ ခါက့ၤန့ၣ်အံၤဒုးတဲဝဲသးကဘၣ်က့ၤဒံးနီၤ သုဝဲဒၣ်ဒီးသုအိၣ်က့ၤလၢပှၢ်ခိၣ်လၢပှၢ်ပူၤဒီးတဲဝဲ အိၣ်အမ့ၢ်ဂ့ၤနီၤ အဲၣ်လိာ်သးကွံလိာ်သး အီၣ်ဒၣ်ဒီးနီၤ အီၣ်မ့ၤဃူအီၣ်မ့ၤဖိးနီၤ မၤက့ၤအီၤလၢတၢ်ဂ့ၤလၢတၢ်ဝါ ဟးမၤနၢၤလိာ်သးလၢတဂ့ၤနီၤ တဲဝဲဟးမၤကၢ်လိာ်သးလၢတဂ့ၤ တဲဝဲ အိၣ်က့ၤလၢတၢ်ဃူတၢ်ဖိးအပူၤန့ၣ်နီၤ တၢ်အုးသ့ၣ်တဖၣ်န့ၣ်နီၤ တၢ်ကြၢးလီၤဝဲဒၣ်ခိၣ်ဒီးကိးဂၤဒဲးနီၤ တၢ်ကြၢးကျါလီၤဝဲဒၣ်ခိၣ်ကိးဂၤဒဲးန့ၣ် မ့မ့ၢ်လၢတဲကၠီၤကၢၣ်ဒိၣ်န့ၣ်နီၤ ကၠီၤကၢၣ်ဒိၣ်ဒီးနတဲဒၣ်ဆွံၣ်ဖးဘီန့ၣ် ဒၣ်ဆွံၣ်ဖးဘီန့ၣ်ဒုးဝဲဟးက့ၤဝဲဒၣ်လီၤ. အဝဲဟးက့ၤဒီးဟးက့ၤ ဟးက့ၤဒီးဟးက့ၤနီၤ ဟးက့ၤတုၤဒၣ်လၢနတဲကျဲတကုာ်နီၤ ဟးက့ၤတုၤဒၣ်လၢကျဲတကုာ်န့ၣ် မုၢ်ဘၣ်လါဘၣ်နုာ်အီၤလံ တဲဝဲဒၣ်ဆွံၣ်ဖးဘီန့ၣ် ကဲဆွံၣ်ဖးဘီဧၢ တနံၤညါန့ၣ်ဒီးပက့ၤတတုၤလၢၤဘၣ် ပကမံဒီးဖဲန့ၣ်တနၤနီၤ တထံၣ်ညါန့ၣ် ဝဲမံတ့ၢ်ဝဲဒၣ်ဖဲန့ၣ်တနၤန့ၣ် ဝဲတချုးလၢဝဲမံအီၤန့ၣ် ဝဲထူးကဖၣ်သးကမဲာ်ဒၣ်ကနၤ နတဲကၠီၤကၢၣ်ဒိၣ်န့ၣ် ထူးကဖၣ်သးကမဲာ်ဒၣ်ဝံၤတဘျီညါန့ၣ်ဒီး အဝဲမံဒီးနတဲဒၣ်ဆွံၣ်ဖးဘီန့ၣ်နီၤ ဝဲမံမံနီၤ လၢမုၢ်ဝါထီၣ်ဒီးတဂီၤန့ၣ်နီၤ လၢမုၢ်ဝါထီၣ်ဒီးတဂီၤန့ၣ် ဝဲနီၢ်သးလံ ဝဲနီၢ်သးတဘျီညါန့ၣ် ဝဲကိးထီၣ်ဒၣ်ဆွံၣ်ဖးဘီန့ၣ်ဒီး အဝဲဟးက့ၤလီၤ. အဝဲဟးက့ၤ ဟးက့ၤ ဟးက့ၤနီၤ ပမ့ၢ်တဲလၢအဖုၣ်တကပၤန့ၣ် အဝဲဟးက့ၤတုၤ နတဲဖုသီခါဖၠါန့ၣ် ဟးက့ၤတုၤလၢဖုသီခါဖၠါတဘျီညါန့ၣ် ဒီးဖုသီခါန့ၣ်အတၢ်က ကဲဖဲလဲၣ်တၢ်လံၤဖိ အဒုးနီၤ နလဲၤခးသံလးဒုးနီၤ ဝံၤလံဧါ တဲဝဲခါက့ၤန့ၣ် တဲဝဲ တၢ်လဲၤခးသံလးဒုးဝံၤလီၤလံ ဒီးဖဲလဲၣ်နၤ ပှၤလၢ အအဲၣ်ဒိးထံၣ်တၢ်ဒဲးဘးမိၢ်ပှၢ်တဒူၣ်န့ၣ်မး ခါက့ၤန့ၣ်ဒုးမၤသးယါလီၤ တဲဝဲ ပှၤလၢအဲၣ်ဒိးထံၣ်တၢ်ဒဲးဘးမိၢ်ပှၢ်သ့ၣ်တဖၣ်န့ၣ်ဒုး တဲဝဲဖု ခါက့ၤန့ၣ်ထံၣ်ဘၣ်ဝဲဒၣ်လံ ထံၣ်ဘၣ်ဝဲဒၣ်ဝံၤတဘျီညါဒီး ဝဲသ့ၣ်ညါဘၣ်က့ၤဝဲဒၣ်လီၤ ဒီးတဲဝဲလၢခံလၢလာ်နီၤ ဘၣ်ဃးလၢတၢ်ဒဲးဘးဒီးနီၤ တမၤဝဲဒၣ်လၢၤဘၣ် တဲဝဲကမၤက့ၤလၢတၢ်ဂ့ၤလၢတၢ်ဝါလဲၣ်လဲၣ်လီၤနီၤ အအံၤဒီးယတဲအီၤန့ၣ် အအံၤန့ၣ်တဲဝဲ အဒုးတဲအီၤတၢ်ဒဲးဘးတခါန့ၣ် တမ့ၢ်အမိၢ်ပှၢ်ဒံးဘၣ် ကဲဝဲဒၣ်တၢ်ဒဲးဘးဖိလီၤ ဒီးနမ့ၢ်ထံၣ်ဘၣ်လၢတၢ်ဒဲးဘးမိၢ်ပှၢ်မးန့ၣ် ရၤဒိၣ်မ့ၢ်ဒံး ဝဲတဲယၤသးတအဲၣ်ဒိးထံၣ်လၢၤဘၣ် သးသိၣ်လီၤသးသီလီၤဒုးဝံၤလီၤလံ သးသိၣ်လီၤသးသီလီၤဝံၤလီၤတဘျီညါန့ၣ် ဒီးသးခးသံလးဒီးသးဝီဒုးနီၤ န့ၢ်ညီတဘျုးဝီလံတဲဝဲ အခိၣ်ဃိန့ၣ်ဒီးတဲဝဲသးဟးက့ၤကဒါက့ၤလီၤ ဒီးမ့မ့ၢ်ကဒုးဂ့ၤလံတဲဝဲ နီၤ မ့ၢ်မၤက့ၤလၢတၢ်ဂ့ၤတၢ်ဝါနီၤ တဘၣ်တၢ်နီတမံၤဘၣ် ဖုတဲ ဒီးနဲဒၣ်ဒီး နအိၣ်က့ၤဖဲဒီးနပၢက့ၤဖၠါ နအီၣ်က့ၤဖၠါဖဲအံၤ မ့မ့ၢ်လၢဖုဒုးနီၤ မ့ၢ်ကအိၣ်မူစံးယံာ်စံးမီၢ်လဲၣ်နီၤ ဖုဒုးကယူၤစံးယံာ်စံးမီၢ်လဲၣ်န့ၣ် ဖုဒုးတသ့ၣ်ညါဘၣ် ဖုဒုးဒီးသးပှၢ်ထီၣ်ဖးဒိၣ်လံနီၤ ပှၤတထံၣ်ညါန့ၣ် ကၠီၤကၢၣ်ဒိၣ်န့ၣ် အဝဲဟးက့ၤအိၣ်ဝဲဒၣ်ဖဲဖၠါန့ၣ်နီၤ တုၤလၢဝဲဟးက့ၤအိၣ်ဝဲန့ၣ် ဝဲဟးခးသံလးဝီဒိၣ်ဝဲန့ၣ် ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး သ့ၣ်ညါမၤဘူၣ်ယဲနီၤ သ့ၣ်ညါဒၣ်လၢကၠီၤကၢၣ်ဒိၣ်ဟးက့ၤဝဲန့ၣ် ပှၤဟးက့ၤမၤဘူၣ်မၤဘါဒ်ကနၤနီၤ ပှၤပာ်ဒိၣ်ပာ်ထီက့ၤဝဲဒၣ်န့ၣ် ကၠီၤကၢၣ်ဒိၣ်န့ၣ် ဝဲကဲဘၣ်ဒၣ်လၢနတဲသီခါဖးဒိၣ်လံနီၤ တထံၣ်ညါန့ၣ် ဝဲထီၣ်ဒၣ်လၢနတဲနဲၣ်ဖးဒိၣ်လံနီၤ ဝဲအိၣ်က့ၤဒၣ်ဖဲနတဲဖၠါတဖျၢၣ်န့ၣ်အပူၤန့ၣ်နီၤ မ့မ့ၢ်လၢဖုသီခါဖးဒိၣ်နီၤ အိၣ်ဝဲဒၣ်ဖဲန့ၣ်န့ၣ်နီၤ တနံၣ်အခံနံၣ်အယဲ တနံၣ်အခံနံၣ်တဘျီညါ တနံၣ်အခံနံၣ်တဘျီညါန့ၣ်ဒီး အဝဲယူၤနီၤ အိၣ်ခိးတုၤလၢအဝဲယူၤတဘျီညါန့ၣ် ဒီးပှၤဒူဖိပှၤတဝီဖိမ့ၢ်ဂ့ၤနီၤ ကယဲၢ်မ့ၢ်ပှၤကညီအိၣ် ဒူၣ်အိၣ်တဝီဖဲလဲၣ်နီၤ ပှၤသ့ၣ်ညါဒၣ်လၢဖုသီခါဖးဒိၣ်လၢ အီၣ်ဖၠါဖဲန့ၣ်တတၢကတၢၢ်တၢ်နီၤ သးပှၢ်ယူၤတဘျီညါန့ၣ်နီၤ ပှၤသ့ၣ်ညါန့ၣ် ပှၤဟဲညီဒီဒူၣ်ဒီထၢလီၤနီၤ. ပှၤဟဲမၤဘူၣ်ဟဲမၤဘါနီၤ ပှၤဟဲမၤဂ့ၤဟဲမၤဝါန့ၣ်နီၤ တုၤလၢ တဲပှၤကကုၢ်အီၤတနံၤအီၤန့ၣ်နီၤ ပှၤလဲၤကုၢ်ဝဲဒၣ်လံ. ပှၤလဲၤကုၢ်ဝဲဒၣ်ဖုသီခါန့ၣ်နီၤ ပှၤကူပှၤကညီဒုးလဲၤညီဒီဒူၣ်ဒီထၢလီၤနီၤ. ပှၤတထံၣ်ညါန့ၣ် ပှၤလဲၤကုၢ်ဒၣ်ဖုသီခါလံနီၤ. ပှၤလဲၤကုၢ်ဖုသီခါဘၣ်ဃးလၢနတဲပှၤထူကဖၣ်သၣ်ကမဲာ်ဒၣ်ဒီး နတဲကၠီၤကၢၣ်ဒိၣ်ယါနီၤ ကၠီၤကၢၣ်ဒိၣ်နီၤ ဟးခါသံလၢ်လၢပှၢ်ခိၣ်လၢပှၢ်ပူၤနီၤ ထီၣ်ဘးလၢနတဲ 6 နံၣ် 7 နံၣ်ယဲန့ၣ်နီၤ ထီၣ်ဘးလၢ 6 နံၣ် 7 နံၣ်ယဲန့ၣ်နီၤ ပှၤပာ်လၢနတဲဖုသီခါဖးဒိၣ်တဂၤယဲနီၤ မ့ၢ်ဘၣ်ဃးလၢတၢ်ဘူၣ်တၢ်ဘါနီၤ ပှၤအးလီၤလၢနတဲကၠီၤကၢၣ်ဒိၣ်ခဲလၢာ်နီၤ ပှၤကုၢ်သီခါဝံၤလၢာ်တဘျီညါန့ၣ် ပှၤမၤဘူၣ်မၤတီၢ်ဒုးဝံၤလၢာ်လံနီၤ. ပှၤမၤဘူၣ်မၤတီၢ်ဝံၤလၢာ်တဘျီညါန့ၣ်နီၤ ပှၤကညီလၢကထီၣ်က့ၤလၢဖုသီခါဖးဒိၣ်အလီၢ်ဒုးတအိၣ်ဘၣ်နီၤ အိၣ်တ့ၢ်က့ၤဒၣ်လၢ နတဲကၠီၤကၢၣ်ဒိၣ်န့ၣ်နီၤ. ကၠီၤကၢၣ်ဒိၣ်န့ၣ်နီၤ အဝဲမ့ၢ်ပှၤတဂၤလၢအကၢဘၣ်ဆၣ်ဒီးလၢခံဝဲန့ၣ် အဝဲသ့ၣ်ညါမၤတၢ်ဂ့ၤနီၤ တဟးမၤတၢ်ဒဲးတူၢ်တၢ်ဒဲးဘးဘၣ်နီၤ တဟးမၤဆူးဟးမၤဆါတၢ်ဘၣ်နီၤ တၢ်ဖိတဘ့ၣ်နီၤ တမၤသံဘၣ်ဝဲန့ၣ် ပိာ်ဖိတဘ့ၣ်နီၤ တမၤသံဘၣ်တၢ်လၢကၠီၤကၢၣ်ဒိၣ်တဂၤန့ၣ်နီၤ. အခိၣ်ဃိန့ၣ်နီၤ တုၤလၢခံကတၢၢ်နီၤ အဝဲကဲထီၣ်ဘၣ်က့ၤဒၣ်လၢနတဲသီခါဖးဒိၣ်န့ၣ်နီၤ အဝဲဘၣ်ပၢက့ၤဒၣ်ဖၠါဖျၢၣ်န့ၣ်နီၤ အဝဲအီၣ်ဝဲဒၣ်ဖၠါဖျၢၣ်န့ၣ်နီၤ တုၤလၢအသးပှၢ်နီၤ တုၤဝဲဒၣ်လၢအသံန့ၣ်နီၤ အဝဲအိၣ်က့ၤဒၣ်ဒီးနတဲဒၣ်ဆွံၣ်ဖးဘီန့ၣ်နီၤ ဖဲလၢနတဲဖၠါတဖျၢၣ်န့ၣ်အပူၤန့ၣ်လီၤနီၤ. ကၠီၤကၢၣ်ဒိၣ်န့ၣ်နီၤ အီၣ်ဖၠါနီၤ တုၤလၢအသးပှၢ်နီၤ တုၤလၢအသံန့ၣ်နီၤ တၢ်တဲဖိတဖျၢၣ်ဒုးနတဲကတၢၢ်ဖဲလီၤနီၤ ကၠီၤကၢၣ်ဒိၣ်နီၤ ကၠီၤကၢၣ်ဒိၣ်နီၤ ကဲထီၣ်လၢဖုသီခါဖးဒိၣ် ဒီးဆွံၣ်ဖးဘီန့ၣ်ဒုး အဂ့ၢ်အကျိၤနီၤ ကတၢၢ်ဖဲလီၤနီၤ. မုၢ်ဂၢ်ဖါတံၢ်မ့ၢ်ဂ့ၤ ဖံဖံဖုဖုမ့ၢ်ဂ့ၤ ဒီးတၢ်တဲဖိတဖျၢၣ်ဒုးနီၤ အဝဲဖုညီတစဲးဖိ ဖုတစဲးဖိသ့ၣ်ဒုးနီၤ တဘၣ်တၢ်နီတမံၤဘၣ်နီၤ တၢ်ပတဲဒၣ်ဒုးနီၤ တခီတဘျီနီၤ အိၣ်ဒီးအထီကအိၣ်ယဲ ဒီးတခီတဘျီဒီးအိၣ်ဒီးအဖုၣ်ကအိၣ်ယဲ ဒီးမၤတဘၣ်ဘၣ်နီၤ ဃ့ဝံသးစူၤဘၣ်သုနီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကြၢးလၢနီၤ သုကနၢ်ပၢၢ်ယၤနီၤ ဒီးသုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤ ကၢ်လဲၢ်ကၢ်လီၢ်လဲၣ်ဒီး သုဟဲကွဲးလီၤလၢ comment ပူၤဒီး မူဆိမ့ၢ်ဂ့ၤ ဖိၣ်ဃဲမ့ၢ်ဂ့ၤနီၤ တၢ်တဲယိယိဖိမ့ၢ်ဂ့ၤနီၤ ကွၢ်လၢသုမ့ၢ်အဲၣ်ဒိးကနၣ်သ့ၣ်တဖၣ်န့ၣ်ဒီး သုဟဲ comment လီၤသ့လီၤ. မ့မ့ၢ်လၢတၢ်တဲဖိဖဲတဖျၢၣ်နီၤ ကတၢၢ်လံနီၤ သးခုစံးဘျုးဘၣ်သုဒုးကိးဒံနီၢ်ဂၤဒဲးလီၤနီၤ. မ်သုကမၤန့ၢ်အီၣ်ကဲနီၤ မၤထီၣ်အီၣ်ထီ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.